ဆူၣ်သးဖှံကိးဂၤဒဲး, ထံၣ်လီၤဒီးသးအသီတဘျီကဒီးလၢတနံၤညါ, အိၣ်ဆူၣ်သးဖှံတၢ်, အိၣ်ဆူၣ်သးဖှံ, ဆၢဂ့ၤဆၢဝါလိာ်သး အိၣ်ဆူၣ်အိၣ်ချ့နီၤ. ဒီးတနံၤညါအံၤခီဒုန့ၣ် ပအဲၣ်ဒိးတဲဒုး ပဂုာ်ကျဲးစၢး ဟံးန့ၢ်က့ၤတၢ်ဆၢကတီၢ်လၢပကထံၣ်လိာ်သးဒီး ပကတဲလၢပကစဲးတဲတၢ်အဂီၢ်နီၤ, ပဟံးန့ၢ်တၢ်ဆၢကတီၢ်, ဒီးပကစဲးတဲတၢ်အဂီၢ်ဒုန့ၣ် ပကဘၣ်တဲမတၤလဲၣ် ဒ်သိးယတဲတ့ၢ်လၢညါန့ၣ် တၢ်ဂ့ၢ်ခိၣ်တီကဘၣ်အိၣ် information, ပဘၣ်ဟးဃုမ့ၢ်လီၤတံၢ်ဒီးပတဲအီၤကသ့အဂီၢ်, ဒီးပက့ၤကွၢ်က့ၤဝဲဒၣ်ထံလီၢ်ကီၢ်ပူၤ တၢ်အိၣ်သးတတီၤဘၣ်တတီၤတတီၤဘၣ်ဒီး တၢ်လၢပသ့ၣ်ညါထွဲန့ၣ် အိၣ်ဒီဒူၣ်, ဒီးပကတဲအီၤဒ်လဲၣ် ဒီးပကြၢးတဲအီၤဒ်လဲၣ် ဒီးပတဲအီၤသ့ထဲလဲၣ်အီၤန့ၣ် အိၣ်ဒၣ်တခါလၢပဘၣ်တၢၣ်ပီၣ်လီၤပသး ဒီးခဲခါအံၤန့ၣ် ပထံၣ်ဘၣ်လၢ ပှၤကညီက့ၤထီၣ်က့ၤချၢၣ်ဒ့, ပှၤကညီက့ၤထီၣ်က့ၤဝဲဒၣ် Bluetooth, က့ၤထီၣ်ခဲအံၤ ပကတဲန့ၣ်မးလၢ လ့ၢ်ဂီၤ အခီပညီန့ၣ် ဒုးပအိၣ်ဖဲသုးက့နွံဟီန့ၣ် ပတဲဒၣ်န့ၣ် ပ focus အါနီၤ, ပပာ်ဂံၢ်ပာ်ဘါအါလၢ အဝဲလၢသုးက့နွံတပၤလၢတၢ်တဲတကပၤ ပသ့ၣ်ညါအါန့ၣ် ပတဲအီၤဒ်န့ၣ်, ဘၣ်မနုၤအဃိလဲၣ် တၢ်လၢပတသ့ၣ်ညါထွဲဘၣ် ပမ့ၢ်လဲၤတဲအီၤန့ၣ် ဘျီတခီၣ်န့ၣ် အကဲဝဲကမၣ်ယံၤ, ဒီးပအိၣ်ဟဲလၢသုးက့နွံဟီဒီး ခဲအံၤဟီဒ်န့ၣ် ပှၤလၢ ပှၤတနီၤနီၤဂီၢ်ဟီဒ်ဒီး ဘၣ်သ့ၣ် တဲန့ၣ်သုးက့နွံလီၤ တတဲသုးက့ဃၣ်ဃၢၤဘၣ်, ဒီးခီဖျိလၢပတဲအီၤလီၤတံၢ်လီၤဆဲးတဘၣ်အီၤဒီး ပတတဲအီၤဘၣ်, ဒီးခဲအံၤခီန့ၣ် ပကဂုာ်ကျဲးစၢးတဲဝဲဒၣ်ဘၣ်ဃးလၢ ပကီၢ်ပယီၤတၢ်အိၣ်သးဒီးပယီၤသုးတဖၣ် တၢ်သူၣ်ထီၣ်ဆီလီၤသးတၢ်အိၣ်သးတခါတခါ, ဒီးပပှၤကလုာ်ဂ့ၢ်ကျိၤ ဘၣ်ဃးခိၣ်နၢ်တၢ်လဲၤခီဖျိခိၣ်နၢ်ဂ့ၢ်ကျိၤဒီး တၢ်စိၤတဲစိၤသ့ၣ်တဖၣ်ဒီး ခဲအံၤပကက့ၤ focus တဲက့ၤဝဲဒၣ်တၢ်ဂ့ၢ်လၢ ပှၤက့ၤထီၣ်န့ၢ်ဝဲစခါအဃိန့ၣ် ပက ဆိကမိၣ်ယကတဲဆိဝဲလၢဘၣ်ဃးလ့ၢ်ဂီၤတၢ်ဒုးအဂ့ၢ်, ဘၣ်ဃးဒီး လ့ၢ်ဂီၤတၢ်ဒုးအီၤ ပတဲဝဲတဝီဝံၤလီၤဒီးလၢခံန့ၣ် ယက့ၤတီၣ်ထီၣ် video တချံးဒီးဘၣ်အီၤ ပှၤတနီၤတသ့ၣ်ညါဝဲ ပှၤက့ၤထီၣ်လ့ၢ်ဂီၤန့ၣ် န့ၢ်ဆံးအါဆံးဆံးမီၢ်, ဒီးခဲအံၤခီန့ၣ်ဒီး ပထံၣ်က့ၤဝဲဒၣ်လၢ ပပှၤကညီဖိသ့ၣ်တဖၣ်မၤသကိးတၢ်ဖဲအကြၢးဒီး က့ၤထီၣ်န့ၢ်က့ၤဝဲဒၣ်လ့ၢ်ဂီၤအသီတဘျီကဒီး ခီဖျိလၢ ပကတဲဒုၣ်ဒါဂံၢ်လီၤစၢ်လံအဃိန့ၣ် ခဲအံၤပကလဲၤဝဲဒၣ်လၢ အခိၣ်တီန့ၣ် ဘၣ်ဃးဒီးလ့ၢ်ဂီၤတၢ်ဒုးအဂ့ၢ် လၢပကတဲလၢ part two လၢညါတဘျီပတဲဝံၤလီၤ ခဲပကက့ၤတဲဒၣ်လၢ ခံဝီတဝီကဒီး ဘၣ်မနုၤပဘၣ်က့ၤတဲခံဝီဒီးန့ၣ် ပှၤက့ၤထီၣ်န့ၢ်အဃိန့ၣ် ဘၣ်တဲကဒါတဝီဒီးန့ၣ်လီၤ. အဃိန့ၣ် တၢ်သံကွၢ်လၢယကသံကွၢ်ဝဲဒၣ် ယသရၣ်အဆိကတၢၢ်တဖျၢၣ်န့ၣ် ဘၣ်ဃးဝဲဒၣ်ဒီး လ့ၢ်ဂီၤတၢ်ဒုးတခါန့ၣ်လီၤ. ပယီၤန့ၣ် အဝဲဟဲထီၣ်မၤန့ၢ်ဝဲလ့ၢ်ဂီၤန့ၣ် ဆိကတၢၢ်န့ၣ်လၢနံၣ်မတၤလဲၣ်ဒီး ဒုၣ်ဒါထီၣ်မၤန့ၢ်အီၤဒ်လဲၣ်လၢအခီၣ်ထံးခီၣ်တီ အဆိကတၢၢ်တဘျီန့ၣ် သးတဲပၠးဒုၣ်ဒါဟဲထီၣ်မၤန့ၢ်လ့ၢ်ဂီၤတၢတဘျီန့ၣ်ဒ်လဲၣ်. တၢ်လ့ၢ်ဂီၤဒုၣ်ဒါမၤန့ၢ်အီၤဒ်လဲၣ်ဒီး ဘၣ်က့ၤဆိကမိၣ်ဒၣ်နီၤ အကဲဝဲဒၣ် အကဲဝဲသုးက့နွံဝဲၤလီၢ်ခိၣ်သ့ၣ်န့ၣ် လၢညါန့ၣ် အိၣ်ဝဲဒၣ်လၢမဲာ်လး ပကိးလၢထံဂၢၢ်နံၤမး ထံဂၢၢ်နံၤကရၢၢ်ပူၤ ဒီးဒုၣ်ဒါမၤန့ၢ်ဝဲဒၣ်ဖဲ 1989 ဒီးအဃိန့ၣ်ဒီး လၢခံဘျီန့ၣ် သုးက့နွံဟီၣ်ကဝီၤ အဝဲၤလီၢ်ခိၣ်သ့ၣ်န့ၣ် ပတဲလဲၣ်န့ၣ် ဟီၣ်ကဝီၤန့ၣ် ဘၣ်ဟဲ ဘၣ်တူၢ်ဆူဝဲဒၣ်ဒုၣ်ဒါစုပူၤ ဒီးဘၣ်တၢ်သုးလီၢ်သုးကျဲဆူဝဲထံတၢၣ်ကွဲၤထၣ် လၢပကိးဝဲဒၣ်လၢ မၤကၣ်ဖဲန့ၣ်ခါန့ၣ်နီၤ အဝဲအိၣ်ဝဲဒၣ်လၢလ့ၢ်ဂီၤကစၢၢ်ခီၣ်ထံး ဒီးအဃိန့ၣ်ဒီး အက့ၤအိၣ်ဝဲဖဲန့ၣ် တုၤဝဲဒၣ်လၢ 93 နီၤ, 93 န့ၣ် ပတဲလဲၣ်န့ၣ် ဒုၣ်ဒါန့ၣ်သ့ၣ်ညါဝဲဒၣ်လၢတၢ်ဝဲန့ၣ်ကျဲတဘိန့ၣ် အိၣ်ဝဲဒၣ်ဒီး ဝဲန့ၣ်တၢ်မၤလဲၢ်မၤကၤအကျဲ တၢ်မၤကၤအီၣ်သ့ၣ်အကျဲဝံၤလီၤန့ၣ် သုးက့နွံဝဲၤလီၢ်ခိၣ်သ့ၣ်ဆီလီၤဖဲန့ၣ်အဃိန့ၣ်ဒီး အဝဲသ့ၣ်န့ၣ် အဝဲန့ၣ်တီဝဲန့ၣ် အိးထီၣ်ဝဲဒၣ်တၢ်ဒုးယၤတၢ်ရဲၣ်ကျဲၤလၢကဒုးဖျိးသုးက့နွံလီၤန့ၣ် အဝဲသ့ၣ်လၢညါခီန့ၣ် အဝဲသ့ၣ်ဟဲထီၣ်ဝဲကျဲန့ၣ် ဟဲထီၣ်လၢမဲာ်ပျဲၢ်တိၤကျဲတဘိနၤ အဝဲန့ၣ် ဘၣ်မနုၤလ့ၢ်ဂီၤန့ၣ် အိၣ်ဝဲဒၣ်လၢထံကျိဖးဒိၣ်ခံဘိအဘၢၣ်စၢၤနီၤ, သူမွဲကျိဒီးအဝဲန့ၣ် မဲာ်ပျဲၢ်ကျိအဘၢၣ်စၢၤ ကစၢၢ်တူၢ်ရဲၣ်တဘိန့ၣ် စးထီၣ်လၢပတီၤထီကစၢၢ်ဒီး ဟဲလီၤဝဲဒၣ်က့ၤလီၤဝဲတဆီတဆီ လၢဝဲန့ၣ် လီၤသံးခံသ့ၣ် လၢပနွဲၣ်ဖိခံသ့ၣ် လၢဝဲကၠီၤက့ၢ်ခံ က့ၤလီၤတုၤလၢမၤလွါဘိကစၢၢ်လၢဝဲန့ၣ် ပတီၤထီ ဝဲန့ၣ်လၢဝဲန့ၣ် လၢထံဃီၤထီ တၢ်ပျိၢ်သ့ၣ်မတၤလဲၣ်န့ၣ်နီၤ. အဃိန့ၣ်ဒီးအဝဲသ့ၣ်န့ၣ်န့ၣ် တၢ်တဝီညါန့ၣ် အဝဲသ့ၣ်အိၣ်ဟဲဝဲဒၣ်လၢ ဝဲန့ၣ် ပတဲလဲၣ်န့ၣ် လၢမၠၣ်ဝတံၤကျဲတပၤ ဟဲလီၤ ပမ့ၢ်တဲဘူးတဲဟဲလီၤလၢသ့ၣ်ကၤယၣ်လီၤန့ၣ် အခီၣ်ထံးန့ၣ် အဝဲန့ၣ်ပှၤခီၣ်ခးဆိတၢ်ဖဲလ့ဖိန့ၣ်, လ့ဖိန့ၣ် ပှၤခးဖဲလ့ဖိတဝီ, ဒီးဖဲန့ၣ်ဒီး ကီၢ်သူလ့ၤခိၣ် ဝဲကီၢ်သူလ့ၤသုး ဖဲန့ၣ်သုးခိၣ်တဂၤ အကဲဝဲပယီၤဖိလီၤ နာ်က့ အကဲကီၢ်သူလ့ၤသုးခိၣ်မး အကဲဝဲပကိးလၢနၢ်နၢ်န့ၣ် သံအဝဲလီၤဖဲန့ၣ်, လၢခံလီၤအဝဲသ့ၣ်ဟဲလီၤလီၤတုၤဖဲတီ အိၣ်ကျိန့ၣ်လီၤန့ၣ် ခးဒၣ်ဖဲန့ၣ် ဖဲန့ၣ်အခါန့ၣ် တီအူထၣ်န့ၣ် အိၣ်ဝဲဒၣ်ဒီးကီၢ်ရ့ၣ်ရူနၤ, ဖၣ်ကီၢ်ရ့ၣ်ရူဆီလီၤသးဖဲန့ၣ်, ဒီးအဝဲသ့ၣ်ပှၤခးဖဲန့ၣ်လီၤန့ၣ် ပတုာ်ဖဲန့ၣ်, တၢ်သ့ၣ်နီၣ်မ့ၢ်တကမၣ်ဒီး ပှၤခးဒၣ်ဖဲန့ၣ်န့ၣ် ပှၤအိၣ်မူဒံးပူၤဂၤပူၤဂၤဒံး, နာ်က့ပှၤပာ်အကျါန့ၣ် ကၢ်ဒီးသုးခိၣ်ခိၣ်လီယံၤဒ်သံလံ, အဝဲန့ၣ် သုးခိၣ် အဝဲန့ၣ်ချံးဘီန့ၣ်သံလံ, နာ်က့သုးခိၣ်ဆးကူၣ်န့ၣ်အိၣ်ဒံးနၤ, ကဲဝဲဖဲန့ၣ်, ဒီးပမ့ၢ်တဲန့ၣ် အဝဲပှၤခးဖဲ အဝဲသုးခိၣ်မူသးအဒဲဒီး အဝဲန့ၣ်အခုးဒဲန့ၣ် အခုးဒဲအမဲာ်ညါန့ၣ် ဖဲတလးအီကိးခိၣ်န့ၣ် ပှၤခးဖဲန့ၣ် ဘၣ်ဒိဖးဆါညါ, အသံတဘျုးဂၤညါ ပှၤန့ၢ်ကျိတဘျုးခိၣ်က့ၤ, ဒီးအဝဲသ့ၣ်ပတုာ်ဖဲန့ၣ်လီၤန့ၣ် အဝဲသ့ၣ်တဟဲထီၣ်ဝဲဒၣ်လိၤလိၤလၢသုးက့နွံ ဝဲၤလီၢ်ခိၣ်သ့ၣ်အကရၢၢ်ပူၤဘၣ်, လၢပကိးလၢဖဲန့ၣ်အခါ ပကိးလၢမဲၢ်ကီၢ်ဒီး အဝဲန့ၣ် ထံတၢ်ကွဲးထၣ်န့ၣ် အကဲမဲၢ်ကီၢ်လီၤန့ၣ် အဝဲသ့ၣ်တရံးထီၣ်လၢတီအူကျိလီၤန့ၣ် ထီၣ်ဝဲဒၣ်လၢကစၢၢ်ခိၣ်အီၤ လၢမီၢ်ကလၤခိၣ်န့ၣ်, ဒီးမီၢ်ကလၤခိၣ်လီၤန့ၣ် ဖဲမီၢ်ကလၤခိၣ်န့ၣ် ပှၤအိၣ်တဘျုးဒူၣ်ညါနၤ, ပှၤအိၣ်ပှၤကညီ အိၣ်ဖဲန့ၣ်တဘျုးဒူၣ်ညါ အဝဲသုးခိၣ်ဝါဒူ အဝဲန့ၣ်အိၣ်ဖဲန့ၣ်လီၤ. အကဲဝဲဒၣ် သုးခိၣ်ဘၣ်ဆိၣ်ဂ့ၤ ခဲအံၤအိၣ်လၢ ငြိမ်းချမ်းရေး န့ၣ် အိၣ်ဖဲန့ၣ်လီၤ. ဝံၤလီၤန့ၣ် သုးခိၣ်ဆံသူး အခဲအံၤန့ၣ် BGF သုးခိၣ်ဆံသူးန့ၣ် အိၣ်ဖဲလ့ဂီၤခိၣ်လီၤ. ဒီးပယီၤထီၣ်ခးန့ၣ် ခး 120 န့ၣ် ပတဲတၢ်ဒုးကဲထီၣ်ဖဲန့ၣ် တဘျုးသီညါ ပမ့ၢ်တဲလၢခံန့ၣ် ပတၢ်သ့ၣ်နီၣ်န့ၣ်နီၤ ဖဲန့ၣ်အခါ သုးခိၣ်ဆံသူးန့ၣ် ခးဝဲဒၣ် 82 န့ၣ် အဝဲန့ၣ် အပျဲၢ်တဂၤန့ၣ် အိၣ်လၢလီၢ်ခံန့ၣ် အဝဲပကိးမံၤလၢအညါမး အမဲာ်ချံဟးဂီၤခံခီလၢာ်န့ၣ် ယသ့ၣ်နီၣ်ဒံး အဝဲကဲန့ၣ် အကဲလ့ဂီၤခိၣ်န့ၣ် ဒီးပမ့ၢ်တဲတၢ်ကတိၤလၢာ်ဒ်လၢခံလီၤန့ၣ် ဒုၣ်ဒါမၤန့ၢ်ဝဲဒၣ်လ့ဂီၤခိၣ်န့ၣ် ဖဲ 1993 မး အခီၣ်ထံးကတၢၢ်န့ၣ် အဝဲန့ၣ် 1993 န့ၣ် ပယီၤထီၣ်န့ၢ်တဝီနီၤ ပယီၤထီၣ်န့ၢ်တဝီ ဖဲစးထီၣ်လါ November န့ၣ် တုၤလၢ အဝဲအန့ၢ်ဝဲလၢမုၢ်နံၤမုၢ်သီလီၤတံၢ်ဒီးယတနီၣ်လၢၤဘၣ်မး အကဲ 1993 ခီပညီန့ၣ် ပအဲၣ်ဒိးတဲအီၤန့ၣ် ပယီၤထီၣ်အမဲာ်လးလၢညါန့ၣ် အဝဲထီၣ်ဝဲဒၣ်လၢပကတဲလၢဟဲထီၣ်လၢ မဲၢ်ပျဲၢ်တိၤဘျီ ဟဲထိကျဲ ဟဲလၢကစၢၢ်ဝၣ်လုၢ်န့ၣ်တပၤလၢဟဲထီၣ်ဘျီဒုန့ၣ် အဟဲထီၣ်ဝဲဒၣ်မဲာ်လးန့ၣ် အနံၣ်တဖၣ်နံၣ်နံၣ်ထီၣ်ဘျီတုၤလၢထီၣ်ဝဲန့ၣ်ဘျီန့ၣ် မဲာ်လးန့ၣ် အဝဲသ့ၣ်ပၢဝဲဒၣ် ဒီးပကတဲဆီလီၤဝဲအစခါဖဲ မကွံလူ ဒီးပကတဲလၢ အဝဲတီနီၢ်လူသ့ၣ် ဒ်သိးလၢလ့ပနၢ်ဒံၣ်ခိၣ်သ့ၣ်ဘျီဒုန့ၣ် ဖဲန့ၣ်ဒီး ဖဲတယံၤတဘူးန့ၣ် ဖဲစခါပူၤဖဲန့ၣ် အဝဲသ့ၣ်ဘၣ်သ့ၣ်ကအိၣ်ဝဲ ကါကိးဂၤ ဒီးဘၣ်ဆၣ်သနာ်က့ ပပှၤဟီန့ၣ် က့ၤသုးထီၣ်သးလၢထးအဃိန့ၣ် အဝဲသ့ၣ်န့ၣ် ဟဲထီၣ်ကဒါခံဝီတဝီ ဟဲထီၣ်ကဒါ ပကတဲသုးက့နွံဝဲၤလီၢ်ခိၣ်သ့ၣ်ထီၣ်ကဒါဝဲလၢခံတဝီဒီးကန့ၣ်နီၤ အထီၣ်ဝဲန့ၣ်လီၤန့ၣ် လၢခံလီၤန့ၣ် ဆီလီၤသးဖဲ လ့ဂီၤခိၣ်လီၤ. တၢ်လၢလ့ဂီၤန့ၣ်အီၤန့ၣ် ပယီၤတကိးလၢလ့ဂီၤဘၣ် လၢပှၤကညီတၢ်ကိးန့ၣ် အကဲဝဲမီၢ်ကလၤကစၢၢ်မး မီၢ်ကလၤကစၢၢ် နာ်က့ အိၣ်ဝဲတၢ်ဖဲအဝဲဆီလီၤသးစခါတကုာ်န့ၣ် ပကိးလၢလ့ဂီၤ နာ်က့လၢပယီၤတၢ်ကွဲးပူၤန့ၣ် ပယီၤတၢ်ကိးပူၤန့ၣ် အဝဲသ့ၣ်ကိးလၢ မီၢ်ဖးသူစခါမး တၢ်န့ၣ်မီၢ်ဖးသူ အဘူးဒီးမီၢ်ဖးသူကျိလီၤ. သနာ်က့အီၤဒီး လၢအဝဲသ့ၣ်လၢ အဝဲဟီၣ်ခိၣ်ဂီၤအတၢ်မၤနီၣ်မၤဃါပူၤန့ၣ် အဝဲကိးဝဲဒၣ်လၢ point 2204 မး အဝဲ point 2204 မး အကဲအခီပညီန့ၣ် ကစၢၢ်ဖျၢၣ်န့ၣ် အထီဝဲဒၣ်အပ့ၢ် 2000 ဘျဲၣ်မး အဝဲန့ၣ် ဘၣ်ဃးလ့ဂီၤတၢ်ဒုးဒီး ပတဲဝဲဝံၤတဝီလံအဃိန့ၣ် ပှၤလၢက့ၤ ဘၣ်သးက့ၤသ့ၣ်ညါက့ၤလၢန့ၣ်ဒီး အက့ၤကနၣ်က့ၤသ့ အခါအံၤခီတၢ်သံကွၢ် ခံဖျၢၣ်တဖျၢၣ်န့ၣ် အမ့ၢ်ဝဲဒၣ်ဒ်သိးလၢညါခါ တၢ်တဲလၢညါတဝီ ပတဲသ့ၣ် video တချံးန့ၣ် အဂ့ၢ်လီၤအဃိန့ၣ် ပှၤထီၣ်ခံဘျီတဘျီန့ၣ် တၢ်မၤန့ၢ်က့ၤအီၤခံဘျီတဘျီန့ၣ် ပကတဲလၢ ဖဲပတဲ video လၢညါတချံးန့ၣ် အပိာ်စါလီၤအဃိန့ၣ် လၢနံၣ်မတၤလဲၣ် ဒီးပှၤထီၣ်တၢ်သ့ၣ်တဖၣ်န့ၣ် မတဂၤညါလဲၣ် ဖဲလဲၣ် ဖဲန့ၣ် ခ့ခါဆၢကတီၢ်န့ၣ် သုးက့နွံအဝဲၤလီၢ်ခိၣ်သ့ၣ်န့ၣ် က့ၤအိၣ်က့ၤဖဲလဲၣ် ဒီးပှၤဖျါတၢ်သ့ၣ်န့ၣ် မ့ၢ်မတဂၤသ့ၣ်လဲၣ် ဒီးပှၤဒုးတၢ်ဖိသ့ၣ်တဖၣ်န့ၣ်မတဂၤ ဒီးပယီၤလၢအအိၣ်ဆီလီၤသးဖဲန့ၣ် အခ့ခါဆၢကတီၢ်န့ၣ် ပယီၤသုးလၢ အဝဲ ခမရ ခလရ နီၣ်ဂံၢ်ဆံးအါလဲၣ်န့ၣ် တဲပၠးဖဲန့ၣ်ထံၣ်ဒီး ပမ့ၢ်တဲတၢ်ကတိၤလၢာ်န့ၣ်ဒီး အကဲဝဲဒၣ် ဒုၣ်ဒါထီၣ်န့ၢ်ဝဲဒၣ်မီၢ်ကလၤလ့ခိၣ်လီၤန့ၣ် ပသုးက့နွံအကရၢၢ်ပူၤလၢပကိးလၢထံတၢၢ်ကွဲးထၣ်ဒီးအဝဲ မဲၢ်ကီၢ်န့ၣ်နီၤ မီၢ်ဖးသူဟီၣ်ကဝီၤန့ၣ် အိၣ်တသ့လၢၤဘၣ်လီၤ ဒုးဘၣ်ပျီလီၤ. ပက့ၤအိၣ်ခူသူၣ် မ့ၢ်တဲတၢ်ကတိၤလၢာ် ပက့ၤအိၣ်ခူသူၣ်လၢယိၤကီၢ် တဘျုးနံၣ်ညါ နလၢခံလီၤန့ၣ် ပက့ၤဆီလီၤကဒါက့ၤဖဲ တခီဘံၣ်ကွံ သူမှဲနံၤနီၤ လၢသူမှဲ တခီဘံၣ်ကွံအီၤန့ၣ် စံးတၢ်န့ၣ် အိၣ်လၢမဲၢ်လး အိၣ်လၢ အိၣ်ဝဲဒၣ်လၢမီၢ်ကလၤလ့ အဝဲလ့ဂီၤအကွၢ်လီၤလၢလးခီတပၤဟီ မဲၢ်လးကရၢၢ်ပူၤဒီးမီၢ်ကလၤအဘၢၣ်စၢၤ န့ၣ် ပက့ၤအိၣ်ဝဲဖဲန့ၣ် လီၤဒၣ်န့ၣ် အိၣ်ဖဲန့ၣ်တုၤလၢ အဝဲန့ၣ် 2000 နံၣ်ဘျီန့ၣ်န့ၣ် တၢ်ဝဲန့ၣ် ပတဲလၢန့ၣ် ပန့ၢ်တၢ်ကစီၣ်လၢဝဲန့ၣ် ဝဲပ့ၢ်ဆါတၢ်ကစီၣ်လၢကၠီၣ်တဲၣ်မ့ၢ်ဂ့ၤ လၢမြေပြင်သတင်းမ့ၢ်ဂ့ၤလၢ ဒုၣ်ဒါန့ၣ် ကဟဲဆီလီၤဝဲဒၣ် အဝဲန့ၣ် လေကြောင်းရန်ကာကွယ်ရေးစနစ် ခီပညီန့ၣ် ကၢ်လီၤ radar သ့ၣ် တၢ်သ့ၣ်မတၤသ့ၣ်ဖဲန့ၣ်ဘျီန့ၣ်န့ၣ် အကဲဝဲတၢ်ရဲၣ်တၢ်ကျဲၤအိၣ်ထီၣ်လၢတၢ်ခးဖျိး ဒီးပှၤရဲၣ်တၢ်ကျဲၤတၢ်ဒီး အဝဲ အဒိၣ် အဝဲန့ၣ် အခိၣ်ဒိၣ်တၢ်ဒီးဖုထ့မီၤ အကဲလၢညါကဲသုးက့နွံခိၣ်, နာ်က့ပှၤဟ့ၣ်တၢ်ကစီၣ်လၢပ့ၢ်ရှါတၢ်ကစီၣ်န့ၣ်လၢ သုးခိၣ်ကျၢၢ်ကၠီနံၤ, ဖဲန့ၣ်အခါန့ၣ် သုးခိၣ်ကျၢၢ်ကၠီနံၤန့ၣ် အကဲဝဲအိၣ်ဝဲဖဲစဲးဖးထီလီၤန့ၣ် ပယီၤဖိဟဲက့ၤလဲၤနဲၣ်ဆးတဂၤ, ပယီၤဖိတဂၤန့ၣ် အိၣ်ဖဲလ့ၣ်ဂီၤခိၣ်လီၤ, အကဲဝဲဖဲန့ၣ်အခါန့ၣ် လ့ၣ်ဂီၤခိၣ်န့ၣ် ပှၤအိၣ်ဝဲဒၣ် အဝဲန့ၣ်သုးကျိၤတဘိညါ, ပှၤညီအိၣ်လၢ 60 ဘျဲၣ်လၢ 70 ဃၣ်လၢန့ၣ်မး, အဝဲဒီးန့ၣ် ပယီၤဖိတဂၤန့ၣ်န့ၣ် အဝဲသုးရ့ၣ်လၢအအိၣ်ဖဲန့ၣ်န့ၣ် အကဲဝဲသုးရ့ၣ် 62, နသံကွၢ်ယၤသုးရ့ၣ်မတၤလဲၣ်န့ၣ်, အဝဲန့ၣ် ခလရ 62 န့ၣ် အဝဲန့ၣ် အဟီၣ်ကဝီၤလၢအကဲအတၢ်ယ့ထးနၢ်ကၠီန့ၣ် အိၣ်လၢမုၢ်ဒီး, အကဲဝဲ အဝဲန့ၣ် စခါ အဝဲန့ၣ် တၢ်ယ့တယ့န့ၣ်, ဒီးပယီၤဖိတဂၤန့ၣ် က့ၤလဲၤနဲၣ်ဆးလၢ အဝဲန့ၣ် ဗိုလ်မှူးချုပ် အိၣ်ဘျီန့ၣ်, အဝဲ ဗိုလ်မှူးချုပ် သံကွၢ်သံဒိးလီၤန့ၣ် ပယီၤန့ၣ် နီၣ်ဂံၢ်အိၣ်ထဲလဲၣ် ကျိအိၣ်မတၤလဲၣ်မတၤလဲၣ်လီၤန့ၣ်, လၢခံလီၤန့ၣ် သ့ၣ်ညါတၢ်လီၢ်တၢ်ကျဲကနၤ ဝံၤလီၤန့ၣ်န့ၣ် အကဲဝဲဒၣ် ဒုၣ်ဒါနီၣ်ဂံၢ်အိၣ်ထဲလဲၣ် ဒုၣ်ဒါအစုကဝဲၤအိၣ်ထဲလဲၣ် ပှၤတီခိၣ်ရိၣ်မဲတၢ်န့ၣ် လၢဝဲညါန့ၣ် သုးခိၣ်တဂၤန့ၣ်န့ၣ် အဝဲမတၤဒ်အသ့လဲၣ်န့ၣ် အဝဲန့ၣ် ယသးပ့ၤနီၣ်လံအပၢ်ဒီးသ့ယဲ, နာ်က့အဒီး အကဲဝဲဒၣ်သုးရ့ၣ်ခိၣ်ခံမးပှၤန့ၣ် အိၣ်ဖဲန့ၣ်, ဒီးလၢခံလီၤတၢ်ရဲၣ်တၢ်ကျဲၤလၢ အဝဲန့ၣ် တၢ်ကထီၣ်ဘျီန့ၣ်န့ၣ် ဖဲန့ၣ်န့ၣ် တၢ်ဟ့ၣ်ဝဲဒၣ်မူဒါလၢ အဝဲန့ၣ် သုးခိၣ်ဆၣ်ယူၤဒီးသုးခိၣ်ယၢ်ကးဒီး အဝဲန့ၣ် ကလဲၤရံကိးဝဲဒၣ်, ကလဲၤခီပညီလဲၤဃုသ့ၣ်ညါဝဲတၢ်လီၢ်န့ၣ် ကဘၣ်ထီၣ်ဖဲလဲၣ်ပာ်လီၤန့ၣ်, အဝဲပှၤထီၣ်တၢ်လၢညါတဝီန့ၣ် တဒ်သိးခဲတဝီဘၣ်, ထီၣ်တၢ်လၢညါတဝီန့ၣ် တၢ်ဘၣ်လဲၤဃုသ့ၣ်ညါတၢ်လၢနကစၢ်လီၤလီၤန့ၣ် ပှၤလဲၤထီၣ်လၢအဝဲန့ၣ် သူမှဲနံၤတပၤ လၢအဒိးလၢယိၤကီၢ်အဝဲန့ၣ် ပှၤကညီသဝီလၢယိၤကီၢ်န့ၣ် ပကိးလၢညၣ်မူကျိသဝီတပၤ, လဲၤထီၣ်အလ့ကပၤ လဲၤထီၣ်ထီၣ်လီၤ ထီၣ်ဝဲဒၣ်လၢတၢ်ဖီခိၣ်ဘျီန့ၣ်န့ၣ် ပယီၤန့ၣ်ဆီလီၤသးခံတီၤ, အကိးဝဲဒၣ်ပ့ၤမၣ်ကိတတီၤ, ဒီးအဝဲန့ၣ်ကၤက့တတီၤ, အကဲဝဲဒၣ်န့ၣ် ခီပညီန့ၣ် ကၤက့တတီၤန့ၣ် ပှၤအိၣ်ဂၤ 10 ဘျဲၣ်လီၤ, လၢပ့ၤမၣ်ကိဒ်အအိၣ်တဘျုးဆံညါ, အကဲအိၣ်ဝဲဒ်န့ၣ်လီၤန့ၣ်, အဝဲန့ၣ် ရံကိဝံၤလီၤန့ၣ် ဘၣ်တၢ်ဆှၢထီၣ်ကျိသ့ၣ်မတၤသ့ၣ် ကသိးအဝဲန့ၣ် ဖီယဲၢ်ပှၤဖးသ့ၣ် 82 သ့ၣ် 82 မီထါသ့ၣ်မတၤသ့ၣ်လီၤန့ၣ်, အကဲပှၤလၢအထီၣ်တၢ်ဖဲန့ၣ်န့ၣ် တၢ်ဟ့ၣ်မူဒါလၢအဝဲန့ၣ် ဝဲဘိၣ်တကံဒီးအဝဲန့ၣ် သုးခိၣ်ဖးဝံ နသုးခိၣ်ယၢ်ကးပာ်ဖဲန့ၣ်အခါန့ၣ်, နာ်က့အီၤဒီးပှၤလၢဝဲန့ၣ် လ့ၣ်ဂီၤအမဲာ်ဒိးလီၤလၢအလဲၤဒၢၣ်အီထံတပၤန့ၣ်န့ၣ် သုးခိၣ်ဝါဒူဒီးအဝဲသ့ၣ်န့ၣ် ဟံးမူဒါ, အဝဲန့ၣ်န့ၣ် ကဘၣ်လဲၤခးဝဲဒၣ်ဖဲတၢ်တပၤန့ၣ်, အဝဲအိၣ်ဝဲဒ်န့ၣ် ဒီးပမ့ၢ်တဲလၢတၢ်ကတိၤဖုၣ်ဒီး အကဲဝဲပှၤတီခိၣ်ရိၣ်မဲတၢ်န့ၣ်ဒုး ပှၤအိၣ်ဒီဒူၣ်, နာ်က့ပှၤတီခိၣ်ရိၣ်မဲတၢ်လၢ အလဲၤထီၣ်ပှၤဟံးမူဒါလၢ ပှၤသူပှၤသုးဖိလၢအလဲၤထီၣ်တၢ်တဖၣ်န့ၣ်န့ၣ် အကဲပှၤသ့ၣ်တဖၣ်န့ၣ် အန့ၢ်တၢ်မၤလိလၢကၠီၣ်တဲၣ်သုးအိၣ်လီၤ. အကဲကၠီၣ်တဲၣ်ဟဲသိၣ်လိလၢကစၢ်, အကဲဝဲပမ့ၢ်တဲတၢ်ကတိၤလၢာ်န့ၣ်ဒီး အကဲဖဲန့ၣ်အခ့ခါဆၢကတီၢ်န့ၣ်ဒီး အဝဲလီၤဒီးထီၣ် ပမ့ၢ်တဲလၢတၢ်ကတိၤဖုၣ်ဒီး ဘၣ်တၢ်ထီၣ်န့ၢ်အီၤ, ဖဲဘၣ်တၢ်ထီၣ်န့ၢ်အကတီၢ်ဖဲန့ၣ်ခါ သုးရ့ၣ်လၢအအိၣ်ဖဲန့ၣ်န့ၣ် မ့ၢ်ဝဲဒၣ် အဝဲန့ၣ် ခလရ 62 မး. ကဲ ဖဲအခ့ခါဆၢကတီၢ်န့ၣ် အဝဲသ့ၣ်န့ၣ် ပှၤထီၣ်န့ၢ်လီၤ အဝဲသ့ၣ်စံၣ်ပူၤဖျဲးသးအကျဲအိၣ် စံၣ်ခူသူၣ်အိၣ်, ဒီးပှၤန့ၢ်တၢ်ဖိတၢ်လံၤဒီဒူၣ်ကဲန့ၣ်မ့ၢ် အကဲဝဲမ့ၢ် အကဲပှၤ ထီၣ် တမ့ၢ်အလဲၤနၢၤဆါဘၣ်မ့ၢ် ပှၤထီၣ်ဝဲ ဖဲန့ၣ်အစိၤန့ၣ် ဒုၣ်ဒါန့ၣ်ဒုး အကဲဝဲဒၣ် တမ့ၢ်ဒ်သိးဒုၣ်ဒါခဲဘၣ်, ဒုၣ်ဒါခဲန့ၣ်အစိၤန့ၣ်ဒုး အဒုးတၢ်သးဆူၣ်မးဝံၤလီၤန့ၣ် ဘၣ်ထီၣ်ဒီးလီယဲဘၣ်ခးန့ၣ် လီၤန့ၣ် အဝဲသ့ၣ်တူၢ်ဝဲတကဲအဘၣ်လၢၤဘၣ်, အကးက့ၤန့ၣ် ပှၤခးတပှၢ်တၢၢ်န့ၣ် ဝံၤလီၤန့ၣ် ပှၤခးတပှၢ်တၢၢ်န့ၣ် ပှၤတီခိၣ်ရိၣ်မဲတၢ်အသုးရှ့ခိၣ်ဒီး အတၢ်ကၢ်ကံလၢအပာ်လၢပှၤကၢ်နးဒူၣ်န့ၣ်န့ၣ် အတၢ်ဘၣ်ဒိဒီးသံလီၤန့ၣ် အကဲဝံၤလီၤန့ၣ် အလီၢ်ဒၢဒီးဟးဂီၤဘျီန့ၣ် အဝဲသ့ၣ်န့ၣ် အကျဲခူသူၣ်လဲၤစံၣ်အိၣ် အက့ၤ အဝဲန့ၣ် အကိးဝဲစံကူးလၢသ့ၣ်ကၤယၣ်တပၤန့ၣ် အတၢ်တဟဲဘၣ်, ဘၣ်လၢလၢသ့ၣ်ကၤယၣ်ဒီးအဝဲန့ၣ် လ့ၣ်ဂီၤအဘၢၣ်စၢၤန့ၣ် ဖဲန့ၣ်န့ၣ် ပှၤဆီလီၤပှၤပှၤအိၣ်, အဝဲသးဝါခါအပှၤဟဲအိၣ်ဝဲဒၣ်တနီၤလီၤန့ၣ်ဒီး ဖဲန့ၣ်န့ၣ် ပှၤဟံးမူဒါဟီၣ်ကဝီၤမူဒါန့ၣ် ခဲအံၤသကိးန့ၣ် အအိၣ်လၢ USA န့ၣ် အဝဲန့ၣ် သုးခိၣ်ဆၣ်မံထီၣ် အဝဲကၠီညိၣ်မး, အဝဲအိၣ်လၢန့ၣ် အဝဲဟံးမူဒါ, အဝဲန့ၣ်အိၣ်ခိးဝဲစံကူးကျဲမး တၢ်အိၣ်ဝဲဒၣ်ဒ်န့ၣ် ဖဲအိၣ်န့ၣ် စံကူးန့ၣ်ဟဲနီတဘျီဘၣ်အဃိန့ၣ် အဝဲသ့ၣ်တူၢ်တန့ၢ်ဘၣ်လီၤန့ၣ် အဝဲသ့ၣ်စံၣ်လီၤမးန့ၣ် နာ်က့အီၤဒီး ဖဲန့ၣ်အခါဒီး ပပှၤဒုးဆီလီၤသးန့ၣ် အန့ၢ်ကျိချံဒီဂီၢ်, တၢ်အီၣ်တၢ်အီဒီဂီၢ် ကျိဖးဒိၣ်တနီၤဒီး စဲးလၢညါ စဲးဖးဒိၣ်လၢသူရၣ်စဲး ပကိးလၢ သူရၣ်စဲးရၣ်န့ၣ် န့ၢ်တဖျၢၣ်မး ကဲဝဲ ခဲခါဆၢကတီၢ်ဝဲန့ၣ်နီၤ ပှၤအိၣ်လၢဘဲကျိတနီၤ လဲၤဝံလီၤက့ၤတၢ်သ့ၣ်ညါသ့ၣ်, ဒီးဟဲက့ၤကၠီၤတၢ်ဖိတၢ်လံၤတနီၤ တုၤလၢဘဲကျိပူၤနီၤ, အဃိန့ၣ် ခဲခီန့ၣ် ယအဲၣ်ဒိး ယကွၢ်ထီၣ်နၤန့ၣ် ဘၣ်ဃးဝဲဒၣ်တၢ်ဒုးလၢညါခါဒီး ပကတဲလၢညါန့ၣ် ပဘၣ်ခးကၠိဒီးကျိဖးဒိၣ်မ့ၢ်ဂ့ၤ တပၢၤဖဲမ့ၢ်ဒီး ခဲအံၤခဲခါဆၢပှၤသူလၢ drone န့ၣ် အဝဲဒၣ်အတၢ်လီၤဆီလိာ်သးလၢ တၢ်ဒုး ပကတဲ ပှၤသူအီၤဒ်လဲၣ် လၢညါန့ၣ် ပကတဲဒ်မးလၢ သုးက့တဘ့ၣ်အပူၤန့ၣ် အိၣ်ဝဲဒၣ်သုးရ့ၣ်သ့ၣ်တဖၣ်ဒီးမၤသကိးတၢ်လီၤ. ခဲအံၤစ့ၢ်ကီး ပက့ၤကွၢ်ထီၣ်လၢပှၤကညီဖိန့ၣ် အတၢ်လီၤဖးန့ၣ် အိၣ်ဝဲဒၣ်ဒူၣ်အါကလုာ်အါဒီး ဟီၣ်ကဝီၤစ့ၢ်ကီးန့ၣ် တၢ်တကဲးတၢ်တကဲးန့ၣ် အိၣ်န့ၣ်အိၣ်အဃိန့ၣ် လၢအဝဲသ့ၣ်လဲၤတၢ်လဲၤဒိးတၢ်တဘျီနီၤ အဝဲသ့ၣ်ပာ်ဃူပာ်ဖိးသးဒ်လဲၣ် အဝံၤလီၤဒုး အဂၤတခါန့ၣ် အဝဲသ့ၣ်န့ၣ် ပာ်ဃူပာ်ဖိးသးဒ်လဲၣ် အဂၤတခါန့ၣ် ဒီးလၢအဝဲသ့ၣ်လဲၤဒိးတၢ်ခါအံၤမး အဝဲသ့ၣ်လဲၤဒိးဝဲအပိၢ်စၢ်န့ၣ် လၢခးတကျိဖးဒိၣ်ဒီးထီၣ်ကသိးလၢညါလီၤ. မ့ၢ်တခီန့ၣ် အဝဲသ့ၣ်သူဝဲ drone သ့ၣ် အဝဲလီၤဆီဒ်လဲၣ်ဒီးလၢ အဝဲသ့ၣ်လၢပကတဲတ့ၢ်မးလၢ အဝဲပယီၤသ့ၣ်တဖၣ်န့ၣ်မး အသံခဲလၢာ် မ့ၢ်ဘၣ်လဲၤန့ၣ်ဆးမၤဝဲဒ်လဲၣ် လၢနသ့ၣ်ညါထွဲသလီၤ နတၢ်တဲပျးဝဲဒၣ် တၢ်လီၤဆီဒီးတၢ်အိၣ်သးခဲအံၤန့ၣ် တၢ်လီၤဆီန့ၣ် လၢညါခီဒုး ပလဲၤထီၣ်ဝဲဒၣ်လ့ဂီၤန့ၣ်ဒီး အကဲဝဲဒၣ် နဘၣ်လဲၤဃုသ့ၣ်ညါဒုၣ်ဒါ အဝဲန့ၣ် အတၢ်အစခါလီၤတံၢ်လၢနကစၢ် အကဲဝဲဒၣ်ဝံၤလီၤန့ၣ် လၢပှၤကထီၣ်တၢ်န့ၣ် ပှဲၤဂၤပှဲၤဂၤလီၤန့ၣ် နထီၣ်တၢ်နဆီလီၤနပသး ကသ့အဂီၢ် ကလိၣ်ပှၤကညီဆံးအါဆံးအါ အခီပညီန့ၣ် ဃုထၢထီၣ်ပှၤ special လၢကထီၣ်ခးတၢ်ဝဲအဂီၢ်န့ၣ်ဆံးအါ လီၤန့ၣ် ကျိဖးဒိၣ်ကစၢ်ဒီးဝဲန့ၣ် ပတဲလဲၣ်န့ၣ် ပှၤလၢအဝဲအခီၣ်စံၣ်ကူသ့ၣ်မတၤဒ် ဘၣ်တၢ်ဆီလီၤကလဲၣ်ကလဲၣ် အကဲဝဲအိၣ်ဝဲဒ်န့ၣ်မး တၢ်ခဲလၢာ်နဘၣ်ဃုသ့ၣ်ညါလၢနကစၢ်ဒီး ပ့ၢ်ရှါလၢအဝဲန့ၣ် ပကိးမံၤဘံၤသဒ့ အကဲဟီၣ်ကဝီၤဝဲန့ၣ် ဟီၣ်ခိၣ်မဲာ်ဖံးခိၣ်တၢ်ကစီၣ်လီၤမး မ့မ့ၢ်အဝဲန့ၣ်လီၤန့ၣ် ပဆီလီၤပှၤညီလီၤန့ၣ်ဒီး ပှၤထီၣ်ခးလၢကစၢ်လီၤ အကဲဝဲဒ်န့ၣ် ဘၣ်တူၢ်ဆါသးဘၣ်တဖိခးလၢကစၢ်လီၤ ခးနၢၤဒီးကျိဖးဒိၣ်လီၤန့ၣ် လဲၤဆီလီၤပှၤဖးဘိဘိဖဲ လ့ခိၣ်လၢမီကလးလ့လီၤန့ၣ် ခးတံၢ်လီၤဝဲလ့ဂီၤယါန့ၣ်လီၤန့ၣ် ဒုၣ်ဒါတူၢ်တန့ၢ်ဒီးစံၣ် နခဲတဝီန့ၣ် ပက့ၤကွၢ်ဒၣ်လၢယိၤတၢ်ကစီၣ်ဟးထီၣ်ဒီး အဝဲန့ၣ်ယိၤအဝဲတၢ်တဲန့ၣ်နီၤ ဝဲမ့မ့ၢ်လၢ ဝဲကညီဒီကလုာ်စၢဖှိၣ်ကရၢတၢ်ကစီၣ်ဒ်တဟးထီၣ်ဒံးဘၣ် ပကွၢ်ကၠီၣ်တဲၣ်တၢ်ကစီၣ်န့ၣ် အကဲဝဲဒၣ် အညီဒိၣ်န့ၢ်လၢညါ အညီဒိၣ်လၢညါစံးတၢ်န့ၣ် အကဲဝဲဒၣ်န့ၣ် ပသူလၢ drone ဘျီန့ၣ် drone န့ၣ် ကဲဒုၣ်ဒါတၢ်ဆီလီၤသးအိၣ်ကလဲၣ် ဒုၣ်ဒါအဝဲန့ၣ် အ bunker ပတဲလၢန့ၣ် အပံာ်ဖိသ့ၣ်မတၤသ့ၣ်အိၣ်ကလဲၣ်ကလဲၣ်န့ၣ် ဝံၤလီၤန့ၣ် အဖီတၢ်အလီၢ်အိၣ်ဖဲလဲၣ်ဖဲလဲၣ်ယါန့ၣ် နသ့ၣ်ညါ တလိၣ်လၢနလဲၤဃုသ့ၣ်ညါလၢနကစၢ်ဘၣ်. လၢညါန့ၣ် တီၢ်န့ၣ် နကဘၣ်လဲၤဃိယါလဲၣ် အဝဲန့ၣ် နဘၣ်ဆိကမိၣ်ဒံးတပူၤဒံး လီၤပှၤခိးအိၣ်ခိးနခိၣ်ဒံးယါန့ၣ် အကဲပှၤခးဒီး drone ဖီခိၣ်န့ၣ်ဒီး အကဲဝဲ အညီဒီး ဒီးတၢ်မၤသကိးဒ်လၢညါခီဒီး အကဲဝဲအိၣ်ဝဲဒၣ် ပတဲလၢန့ၣ် ပကညီဖိတဒူလီၤ အကဲဝဲန့ၣ် လဲၤထီၣ်ဝဲဒီး ဝဲ ထီၣ်ဃူဃူလီၤဒီးမၤန့ၢ်ဝဲဒ်န့ၣ် တၢ်တဝီညါဒ်ကလုာ်ဒူၣ်ဖိ အဝဲပတဲလၢကလုာ်ဒူၣ်ဖိမ့ၢ်အကညီဖီၣ်စုကဝဲၤ အကဒူၣ်အါမးဟီၣ်ကဝီၤဝဲန့ၣ် PC အိၣ်ဝဲန့ၣ် BGF အိၣ်နီၤ အကဲဝဲအိၣ်ဒ်န့ၣ်အဖီခိၣ်သတးဒီး အကဲဝဲန့ၣ် ဒ်လဲၣ်လဲၣ်ဂ့ၤန့ၣ် တၢ်မၤသကိးတၢ်လၢတၢ်နၢ်ပၢၢ်လိာ်သးန့ၣ်အိၣ်လီၤ. ဘၣ်မနုၤလဲၣ်န့ၣ် မ့ၢ်က့ၤကွၢ်န့ၣ် တမ့ၢ်ထဲဟီၣ်ကဝီၤလၢၤ ဘၣ်လဲၣ်န့ၣ် PC ဒီးဝဲန့ၣ် ပတဲလၢ BGF န့ၣ် အိၣ်ကတၢၢ်တၢၢ်အိၣ်လီၤတုၤလၢကြုၢ်တုၤနီၤ လၢကၠိၤဒိမတၤနီၤ ဘၣ်မနုၤလဲၣ်ခဲအံၤန့ၣ် တၢ်သုကနၢ်ဟူဘၣ်လီၤ တၢ်ကစီၣ်လၢပှၤနုာ်လီၤခးကၠိၤဒိန့ၣ် ပှၤသ့ၣ်တဖၣ်အံၤန့ၣ် တၢ်နၢ်ပၢၢ်လိာ်သးဒီး တၢ်မၤသကိးတၢ်မ့ၢ်တအိၣ်လၢ ဘၣ်န့ၣ် အကဲဝဲ ပတဲလဲၣ်န့ၣ် ကဲထီၣ်သးတသ့ဘၣ်မး သနာ်က့ဒီး ဒ်လဲၣ်ဒ်လဲၣ်ဂ့ၤ အကဲဝဲဒၣ်မ့ၢ်ဝဲဒၣ်တၢ်သးခုတခါလၢ ပကညီဖိသ့ၣ်တဖၣ်တၢ်နၢ်ပၢၢ်လိာ်သးအါထီၣ်မး အဃိန့ၣ်ဒီး အဝဲန့ၣ် ဒုၣ်ဒါန့ၣ်တူၢ်တန့ၢ်ဘၣ် တသီခံသီဘျဲၣ်န့ၣ် ကၠီၣ်တဲၣ်တၢ်ကစီၣ်ပာ်ဖျါအသိးန့ၣ် ခံသီဘျဲၣ်ဒီးအဝဲ ဘၣ်တၢ်ဝဲဒုၣ်ဒါန့ၣ်ဃ့ၢ်လီၤမးန့ၣ် ကဲ ပသ့ၣ်ညါဘၣ်စ့ၢ်ကီးပှၤသူ drone န့ၣ် ခဲအံၤအါတက့ၢ်လၢပကတဲဒ်မးလၢ အဝဲသ့ၣ်ကိးညီနုၢ်ဝဲလၢ ကၠူနၢသၢဘိအဖွဲ့. အဃိန့ၣ် နသ့ၣ်ညါထွဲစ့ၢ်ကီးဝဲလၢခီပညီန့ၣ် ပှၤသူ drone သ့ၣ်တဖၣ်န့ၣ် မ့ၢ်လၢပကတဲလၢ PDF အဖွဲ့ဒီး လၢပှၤလဲၤထီၣ်တၢ်လၢသုးက့နွံတကပၤဟီန့ၣ် ပကတဲအိၣ်လၢသုးက့နွံဟီၣ်ကဝီၤန့ၣ် သုးက့နွံအသုးထံးသ့ၣ်တဖၣ်လၢဟဲန့ၣ် နသ့ၣ်ညါထွဲန့ၣ် အိၣ်သုးရ့ၣ်မတၤသ့ၣ်တဖၣ်လဲၣ် နသ့ၣ်ညါထွဲအိၣ်ယဲ ယတမၤတၢ်ဆဲးကျိးဘၣ် သနာ်က့ပကွၢ်ဒၣ်လၢယိၤတၢ်ကစီၣ်ပူၤန့ၣ်န့ၣ် အကဲ ဒုၣ်ဒါသုးလၢအအိၣ်ဖဲန့ၣ်န့ၣ် အကိးဝဲဒၣ်လၢ ဖၣ်ရီဝဲအိၣ်န့ၣ်န့ၣ် ယံၣ်စံနီၤ ခီပညီန့ၣ် ခမရ 24 မးန့ၣ် မ့မ့ၢ်လၢကီၢ်သူလ့ၤသုးလၢလဲၤထီၣ်တၢ်န့ၣ်ဒီး အကဲဝဲဒၣ်ကိးဖျါထီၣ်ဝဲဒၣ်န့ၣ် အဝဲန့ၣ် ဖိနွဲကဲးမး တၢ်လၢဖိနွဲကဲးန့ၣ် သုးက့နွံ ဒီးအသုးရ့ၣ်န့ၣ် အပာ်ဝဲဒၣ်န့ၣ် 77 နီၤ ကဲဝဲဒၣ်သုးရ့ၣ် 101 ဝံၤလီၤန့ၣ် ဂၢၤသးသုးရ့ၣ်ယဲၢ်ပာ်မး နာ်က့ဒီး ကၠီၣ်တဲၣ်အတၢ်ကစီၣ်န့ၣ် ဟးထီၣ်ဝဲဒ်န့ၣ်လီၤ. နာ်က့အီၤဒီး ပသ့ၣ်ညါစံးတၢ်န့ၣ်ဒီး အကဲပှၤဂဲၤ drone သ့ၣ်မတၤသ့ၣ်နီၤ ပှၤသူ drone န့ၣ်ဒီး ပှၤလၢအဖီၣ် drone သ့အိၣ် ဘၣ်ဆၣ်ကကဲဒၣ် technician ဒီး ကဲဝဲဒၣ်လၢဘၣ်ဃးလၢ engineer ဒီး အကဲဝဲဒၣ်အါတက့ၢ်လၢဝဲန့ၣ် ပှၤသးစၢ်ဖိလၢဟဲထီၣ်လၢကီၢ်ပယီၤပူၤတဖၣ်လီၤမး အကဲပယီၤဖိပာ် ပှၤကညီဖိပာ်မး တဲထီၣ်တစဲး လၢယတၢ်ဆဲးကျိးဃုသ့ၣ်ညါန့ၣ် အတဲဝဲဒၣ်လၢဘၣ်ဃးလၢသုးရ့ၣ် 22 အခိၣ် သုးခိၣ်ပလဲနီၤ သုးရ့ၣ်ခိၣ်န့ၣ် ဟဲတီခိၣ်ရိၣ်မဲဝဲစ့ၢ်ကီးလၢတၢ်ဒုးတဘျီညါအံၤ အမ့ၢ်အလီၤတံၢ်ထဲလဲၣ်ဒ်သ့ၣ်ညါဘၣ်ဆၣ်သနာ်က့ ပှၤတနီၤတဲဖျါထီၣ်ဝဲဒ်န့ၣ် အဃိန့ၣ်ဒီး ပအဲၣ်ဒိးတဲအီၤန့ၣ် ခဲအံၤန့ၣ်နီၤ ခီဖျိသုးရ့ၣ် 22 101 သုးရ့ၣ်ယဲၢ်က့ၤဒီး ပကတဲလၢ PC ဧါ ဝဲ BGF ဧါ PDF ဧါ မတၤဒုမတၤဒုသ့ၣ်တဖၣ်န့ၣ် ပာ်ဖှိၣ်သးမၤသကိးန့ၣ် ပယီၤန့ၣ်တူၢ်တန့ၢ်ဘၣ်လံ. အဃိန့ၣ် ပယီၤအသုးစခါန့ၣ် မ့ၢ်ကအိၣ်ဝဲအပ့ၢ် 2000 ဘျဲၣ်န့ၣ်န့ၣ် အဖးထီတဖျၢၣ်န့ၣ် ပှၤလဲၤထီၣ်န့ၢ်လံ. ခဲအံၤန့ၣ်လၢ အပ့ၢ်လီၤဖုၣ်န့ၣ်န့ၣ် လၢပကတဲသ့ၣ်မးလၢ စခါလၢအရ့ဒိၣ်န့ၣ်န့ၣ်န့ၣ် လၢပကတဲသ့ၣ်မးလၢ ပကိးလၢ ဗျူဟာကုန်း သ့ၣ်မ့ၢ်ဂ့ၤဒီး စခါလၢအရ့ဒိၣ်သ့ၣ်တဖၣ်န့ၣ်လၢ သုးက့နွံဟီၣ်ကဝီၤပူၤန့ၣ် အိၣ်သ့ၣ်ညါပှဲၤဖျၢၣ်ညါလဲၣ်လၢပကဘၣ်ဆီၣ်ဖျိးအဂီၢ်န့ၣ် အကဲဝဲတၢ်တခါန့ၣ် ပဘၣ်တဲအခံဂၤဒၣ်မး အကဲဝဲအခီၣ်ထံးတဲယၤလၢ သုးခိၣ်ပလဲဟဲတီခိၣ်ရိၣ်မဲန့ၣ် သုးခိၣ်ပလဲန့ၣ်ဒီး အကဲဝဲဒၣ်ဘၣ်သ့ၣ်သ့ၣ်ကမ့ၢ်မး နာ်က့လၢကၠီၣ်တဲၣ်တၢ်ကစီၣ်အီၤဒ်တဟးထီၣ်ဘၣ်, ဝဲကီၢ်သူလ့ၤတၢ်ကစီၣ်အီၤဒ်တဟးထီၣ်ဘၣ်န့ၣ်အီၤဒီး ပတဲတဘၣ်ဘၣ်. သနာ်က့ပသ့ၣ်ညါန့ၣ် အဝဲသုးခိၣ်ပလဲန့ၣ် အကဲဝဲ သ့ၣ်ညါယၤကနၤလီၤအီၤန့ၣ် အအိၣ်ဒီးပှၤလၢညါဖဲန့ၣ်လီၤ. အကဲအိၣ်ဖဲမီၢ်ကလါခီၣ်ထံးအဝဲန့ၣ် အိၣ်ဒီးသုးခိၣ်ဝါဒူဒၣ်န့ၣ်လီၤဒီး အဝဲတၢ်လီၢ်ဝဲန့ၣ် အဝဲဟးဘၣ်ဝဲက့မး အကဲသ့ၣ်ညါဘၣ်မး မ့ၢ်လၢဝဲမီၢ်ကလါလ့လၢအဖီလာ်တပၤန့ၣ်မး အကဲဝဲန့ၣ်ဒီး နကမ့ၢ်ကြီဘၣ်မနုၤလဲၣ်န့ၣ် ပှၤလၢအအိၣ်ဒီးသ့ၣ်တဖၣ်န့ၣ်ဒီး အလဲၤဘၣ်က့ၤဘၣ်ဖဲန့ၣ်ဖးအါညါ အကဲဝဲတၢတထံၣ် ခံထံၣ်တထံၣ်အီၤန့ၣ် တဲဘၣ်ဃးလၢ အဝဲ ဒုၣ်ဒါအတၢ်ဆီလီၤသးန့ၣ် ကဲဝဲဒၣ် ဒုၣ်ဒါတၢ်ဆီလီၤသးလၢအံၤတကပၤန့ၣ်န့ၣ် ဝဲန့ၣ်လၢပကိးလၢမဲၢ်လးဟီၣ်ကဝီၤန့ၣ် ဗျူဟာ အိၣ်ဝဲဒၣ်ခံဘ့ၣ်, ဗျူဟာ အိၣ်ဝဲဒၣ်လၢကးတဲတဘ့ၣ်, ဗျူဟာ အိၣ်ဝဲဒၣ်လၢသံပရာကုန်း, သံပရာတောင် လၢအကဲဝဲဒၣ်လၢအဘူးလၢထံကၠါရၤန့ၣ်တဘ့ၣ်, အဝဲန့ၣ် ပတဲလၢန့ၣ် ဝဲန့ၣ် ရှေ့တန်းဗျူဟာ မး အိၣ်ခံဘ့ၣ်န့ၣ်, နာ်က့အန့ၣ် လ့ဂီၤန့ၣ် အိၣ်ဝဲဒၣ်လၢ ဝဲ ဗျူဟာ လၢဝဲန့ၣ် သံပရာကုန်း လၢအကဲဝဲဒၣ်လၢ ဝဲန့ၣ် သင်္ဃန်းညီနောင် တပၤန့ၣ် ဒီး ဗျူဟာ တစုဒုၣ်တီၤဖီလာ် ဒီးနသံကွၢ်ယၤစခါလၢအအိၣ်တ့ၢ်ဒီး ပကစးထီၣ်တဲဖဲလ့ဂီၤဆူအဖီခိၣ်တပၤန့ၣ်, လ့ဂီၤဆူအဖီခိၣ်တပၤန့ၣ်န့ၣ် ကဲဝဲလၢ လ့ဂီၤက့ၤထီၣ်ဆူမြဝတီတပၤန့ၣ်န့ၣ် ဒ်သိးလၢ ယတၢ်သ့ၣ်ညါဒ်တအိၣ်လၢခဲလၢာ်ဘၣ် ယတ follow up ဘၣ်, လၢလၢညါန့ၣ် လ့ဂီၤဝံၤလီၤန့ၣ် လၢလ့ဂီၤ အဝဲန့ၣ် နစံၣ်လီၤလ့ဂီၤခီၣ်ထံး နခီတီအူကျိလီၤန့ၣ် ထီၣ်လၢတီအူခံန့ၣ် ကစၢၢ်အိၣ်တဖျၢၣ် ပကိးလၢတီအူခံကစၢၢ်န့ၣ် လၢညါန့ၣ် ပအိၣ်စၢၤဂၤန့ၣ် အိၣ်ဒီး 122 ခိၣ်, အကဲဝဲဒၣ်ပယီၤကိးဒၣ်လၢ point အဝဲန့ၣ် 191, ခီပညီန့ၣ် ကစၢၢ်တဖျၢၣ်န့ၣ် အိၣ်ဝဲဒၣ်အပ့ၢ် 1921 ပ့ၢ်, အကဲန့ၣ် အဝဲဖုၣ်န့ၣ်လ့ဂီၤတစဲး, နာ်က့အဆီဝဲ ဝဲတကယၤ အဝဲန့ၣ် 22 ခိၣ်, ယနီၣ်ဘၣ်ဒ်လၢညါန့ၣ် ယတကိးလၢမ့ၢ်ကယကိးပယၤမ့ၢ် ဆၢမုၢ်ထီၣ်န့ၣ် ပလဲၤကွၢ်တဘျီ တၢ်လီၢ်ဝဲန့ၣ် ပှၤတဲလၢပှၤကထီၣ်ယယီဝဲ ပလဲၤတုၤလၢအခီၣ်ထံး ပလဲၤလ့ၣ်လၤကွၢ်မး, နမ့ၢ်အိၣ်လၢဝဲန့ၣ် ချၢၣ်ခံ ချၢၣ်ကၠိန့ၣ် အချၢၣ်ခံန့ၣ်လီၤန့ၣ် လၢဝဲမီဖါသူခံလီၤန့ၣ် နလဲၤထီၣ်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 န့ၣ် တုၤဝဲဒၣ်လၢဝဲန့ၣ် ပတဲလၢတီအူခံန့ၣ် အဝဲဆီလီၤသးဖဲန့ၣ် ပမ့ၢ်ပျးလၢမံၤဘိညိန့ၣ် ပပျးန့ၣ် အကဲဝဲဒ်န့ၣ် ဒီးအိၣ်ဖဲန့ၣ်တဖျၢၣ် နာ်က့ခဲန့ၣ် အပျီလံတပျီလံ တသ့ၣ်ညါဘၣ်. သံကွၢ်ပှၤန့ၣ် ပှၤတဲလၢတအိၣ်လၢၤဘၣ်န့ၣ် တအိၣ်လၢၤဘၣ် တဲတဘၣ်ဘၣ် နာ်က့ ပှၤတဲတအိၣ်လၢၤဘၣ်န့ၣ်လီၤ. နာ်က့အဒီး လၢညါန့ၣ်အိၣ်တဖျၢၣ်, လၢဟဲက့ၤထီၣ်ဆူမဲာ်ညါန့ၣ် သ့ၣ်ခါယၣ်စခါန့ၣ် အိၣ်တဖျၢၣ်, သ့ၣ်ခါယၣ်စခါန့ၣ်ဒီး အကဲဝဲဒၣ်န့ၣ် အဝဲပတဲလၢန့ၣ် စခါဖးဒိၣ်လၢညါအိၣ်ဝဲဒၣ်သုးဒ့ဒီဒ့ညါ အဝဲန့ၣ် သ့ၣ်ခါယၣ်စခါ, လၢခံလီၤန့ၣ် ဖဲ ဟဲက့ၤထီၣ်ဒီးလၢသ့ၣ်ခါယၣ်အဖီခိၣ်န့ၣ် လီၤသံးခံန့ၣ်လၢညါအိၣ်, ဘၣ်ဆၣ်ဒီးလၢခံန့ၣ် အဝဲထုးကွံာ်ဝဲ ဖဲပအိၣ်အခါန့ၣ်ထုးကွံာ်ဝဲလံ, က့ၤထီၣ်ဒီးလၢကၠီၤက့ၣ်ခံန့ၣ် အိၣ်တဖျၢၣ်, အဝဲထုးကွံာ်ဝဲလံ ဖဲယအိၣ်အခါန့ၣ်, လီၤန့ၣ် ပတဲလၢန့ၣ် က့ၤထီၣ်ဒၣ်ဒီးလၢ ပနၢၣ်ဖိခံန့ၣ် လၢညါအိၣ်တဖျၢၣ်က့ၤ, နာ်က့ထုးဝဲလံက့ၤ, အအိၣ်ကဒါလၢယံၤကၠီၤမး လၢထံဆဲးဖျိန့ၣ် အိၣ်ဝဲတဖျၢၣ်, ပသ့ၣ်ညါဒ်န့ၣ် ဝံၤလီၤန့ၣ် က့ၤကဒါက့ၤလၢဝဲန့ၣ် ကိၢ်ကိၢ် အဝဲအမဲာ်ညါလၢဝဲန့ၣ် သံပရာတောင်လီၤက့ၤလီၤလၢ အဝဲန့ၣ် မြဝတီတပၤ တုၤဝဲလၢနံၣ်ခိၣ်ငါန့ၣ် အိၣ်ဝဲဒ်န့ၣ်, ဘၣ်လဲၣ်န့ၣ် နံၣ်ခိၣ်ငါဟံးမူဒါမးလၢညါန့ၣ် တၢ်လီၢ်ဝဲန့ၣ်, ဒီးမ့မ့ၢ်လၢဝါခါကရၢၢ်ဒီး အိၣ်ဝဲဒၣ်လၢ ခဲပလူသ့ၣ်မတၤသ့ၣ်လၢညါအိၣ်, နာ်က့ခဲဒ်ဆိကမိၣ်ကဲထီၣ်ဝ့ၢ်လၢာ်ဒီး ဘၣ်သ့ၣ်သ့ၣ်တအိၣ်လၢၤဘၣ်, အဝဲနသံကွၢ်ယၤလၢ စခါလၢ ဝဲလ့ဂီၤက့ၤဆူမြဝတီတပၤန့ၣ် အဝဲန့ၣ် အတၢ်အိၣ်သးလၢညါကန့ၣ်, ဝံၤလီၤန့ၣ် လၢကစၢၢ်ခိၣ်န့ၣ် လၢဝဲန့ၣ် ပတဲလၢခွံခိၣ်နီၤ နအိၣ်လၢ ပတဲလၢလ့ဂီၤန့ၣ် နက့ၤလၢဝဲန့ၣ် ကၠီဝါဟ့ဆီဖါ အဝဲန့ၣ် ကၠီဝါလ့လီၤန့ၣ် ဆီဖါဟ့က့ၤဃီၤလီၤန့ၣ်န့ၣ် လၢမဲာ်ညါန့ၣ် လၢအလိၤထီၣ်လၢပနၢၣ်ဖိခံ လၢခွံခိၣ်န့ၣ် ကိးဝဲဒၣ်ခွံခိၣ်စခါအိၣ်တဖျၢၣ်လၢညါန့ၣ် အထုးဝဲလံက့ၤ, က့ၤဒီးလၢမၢလွါဘိကစၢၢ်န့ၣ် ဟဲအိၣ်ဝဲတဘျီဘျီက့ၤ နာ်က့အီၤဒီး ယဆိကမိၣ်ဒ်တအိၣ်လၢၤဘၣ်, ယကွၢ်ဝဲဒၣ် ယဆဲးကွၢ်လၢ Google Map ပူၤန့ၣ် အိၣ်ဝဲထဲဃိၣ်ဒီး အကဲစခါန့ၣ် အိၣ်ဂ့ၤပှဲၤဖျဲးဒၣ်ဒ်တဲတဘၣ်ဘၣ်. အခဲအံၤန့ၣ် ပှၤဝဲန့ၣ် BGF န့ၣ် တ့ထီၣ်ဃိၣ်ဒုး အိၣ်ကတၢၢ်တၢၢ်လီၤဖဲ ပဒၣ်လဲာ်န့ၣ် လ့ဖိခံတၢ်လီၤပၢၤအီၤဒီးဃိၣ်အိၣ်က့ၤ, သ့ၣ်ကၤယၣ်ခံအီၤဒီးဃိၣ်အိၣ်က့ၤ, မိၢ်ဖါသူခံအီၤဒီးဃိၣ်အိၣ်က့ၤ, လဲၤရ့ၣ်တဲ မၢလီၤမိၢ်ကစၢၢ်နၤဃိၣ်အိၣ်က့ၤနၤ. အဃိန့ၣ်ဒီး ပယီၤစခါအိၣ်ဆံးအါလဲၣ်ဒီး ပတသ့ၣ်ညါဘၣ်, ဘၣ်သံကွၢ်အံၤလၢပှၤလၢအိၣ်လၢဟီၣ်ကဝီၤမူဒါပူၤတဖၣ်မး. တဲဒၣ်န့ၣ် ဝဲယံၤလၢဖဲကးတဲသ့ၣ် ဖဲမိၢ်ဖိက့ၣ်သ့ၣ်တဖၣ်န့ၣ်အိၣ်ဒံးဧါ. တၢ်တခါန့ၣ် ဗျူဟာလီၤဆီတဘ့ၣ်. အဃိန့ၣ် သုးက့နွံဟီၣ်ကဝီၤန့ၣ် အကဲဝဲန့ၣ် မ့ၢ်တဲလၢကးတဲအီၤန့ၣ် ကးတဲ အဝဲန့ၣ် အဗျူဟာန့ၣ်န့ၣ် စခါလၢအအိၣ်တီၢ်န့ၣ် လၢပသ့ၣ်ညါန့ၣ်ဒီး စခါန့ၣ် အအိၣ်ဝဲဒၣ် လၢပစိၤခါန့ၣ် အိၣ်ဒီဒူၣ်, ဒ်သိးအဝဲန့ၣ် ပတဲလဲၣ် တညၣ်ကၠိသ့ၣ် အဝဲန့ၣ် တၢ်ဒိၣ်သူကၠိသ့ၣ် မတၤသ့ၣ် အိၣ်ဝဲဒၣ် ဝံၤလီၤန့ၣ် ဖဲ ပတဲလဲၣ်န့ၣ် လ့ထိဒ့ၣ်သ့ၣ် လ့မၤဒၣ်သ့ၣ်အိၣ် နာ်က့တၢ်ဒူၣ်န့ၣ် အထုးဝဲခဲလၢာ်လံ. နာ်က့န့ၣ် အစခါလၢအဗျူဟာကုန်းန့ၣ် အိၣ်ဝဲဒၣ်ဖဲကးတဲန့ၣ် ပကိးလၢ အဝဲန့ၣ် တညၣ် အဝဲန့ၣ် ဖးလါကၠိဧါ, တညၣ်ကၠိ, တညၣ်ကၠိဖဲန့ၣ်, ဒီးလၢအဝဲန့ၣ် အတၢ်မဲာ်ညါန့ၣ်န့ၣ် အစခါန့ၣ် လၢမဲၢ်လးတပၤန့ၣ် အိၣ်ဝဲဒၣ် မုၢ်ကွံလူၢ်, မုၢ်ကွံလူၢ်န့ၣ် အကိးဝဲဒၣ်လၢ ပွိုင်ခိၣ်နယၤမး, အိၣ်ဝဲမုၢ်ကွံလူၢ်တဖျၢၣ်, ဒီးလၢမဲၢ်သဝ့ကျိဝၢ်န့ၣ် ကိးဝဲဒၣ်လ့ပနၢ်ဒံသၣ်တဖျၢၣ်, အိၣ်ဂ့ၤခံဖျၢၣ်လီၤ. နာ်က့လၢမိၢ်ဖိက့ၣ်အကရၢၢ်ပူၤန့ၣ် ဖဲအဝဲန့ၣ် မိၢ်ဖိက့ၣ်အက့ၤခိၣ်ထီဒီးအဝဲ တၢ်ရၤလီၤတၢ်ကလုၢ်သန့အဘၢၣ်စၢၤဝဲ ဝဲတၢ်ပျိၢ်တခါန့ၣ်န့ၣ် အအိၣ်တဖျၢၣ်လၢညါန့ၣ်, အဃိန့ၣ်ဒီး လၢအမဲာ်ညါလၢညါ ပလူတူၢ်န့ၣ်အိၣ်တဖျၢၣ်, ပလူတူၢ်လီၤဂ့ၤအလီၢ်ခံဘျီန့ၣ် လၢန့ၣ်တကပၤန့ၣ်တအိၣ်လၢၤဘၣ်. အကဲဝဲန့ၣ်န့ၣ် အဝဲန့ၣ် တၢ်လဲၤကးအဗျူဟာန့ၣ် အဝဲအိၣ်ဝဲဒ်န့ၣ်မး. ကဲခဲအံၤဒီးလၢနတဲန့ၣ် လၢန့ၣ်မး လၢပတဲလၢ ပကိးလၢ ရှမ်းရွာသစ် လၢကျီၢ်ကတ့ၢ်မး အိၣ်တဖျၢၣ်. ကဲ ရှမ်းရွာသစ် အန့ၣ် အကဲဝဲဗျူဟာ, အကဲဝဲဒၣ်ပတဲလၢန့ၣ် သုးက့နွံဟီၣ်ကဝီၤန့ၣ် ဗျူဟာ အဝဲန့ၣ် ပတဲလၢန့ၣ် အရှေ့တောင်တိုင်း န့ၣ် အကဲဝဲဒၣ် စကခ 12 အိၣ်ဝဲဒၣ်တခါ, စကခ 12 န့ၣ် အဝဲန့ၣ် အသုးရ့ၣ်အိၣ်ဝဲဒၣ်အဘ့ၣ် 10, အရှေ့တောင်တိုင်း န့ၣ် ဆှၢထီၣ်ပှၤလၢတၢ်မဲာ်ညါန့ၣ် အဗျူဟာအိၣ်သၢဘ့ၣ်, တၢ်န့ၣ်အဗျူဟာအိၣ်ဖဲသံပရာဒီးလၢညါ အဝဲန့ၣ် ထံကၢ်ရၤဒီးဝါခါအဘၢၣ်စၢၤန့ၣ် အိၣ်တဖျၢၣ်, ဝံၤလီၤန့ၣ် ဝဲတၢ်လဲၤကးန့ၣ်အိၣ်တဖျၢၣ်, ဝံၤလီၤန့ၣ် လၢအဝဲန့ၣ်ကျီၢ်ကတ့ၢ် ပကိးလၢ ရှမ်းရွာသစ် န့ၣ် အိၣ်တဖျၢၣ်, ဝံၤလီၤန့ၣ် အကိးဝဲဒၣ် အဝဲသ့ၣ်ကိးဝဲဒၣ်လၢ စဘခ လၢ အဝဲန့ၣ် ပတဲလၢန့ၣ် အခြေချ အဝဲန့ၣ် အခြေချဗျူဟာ န့ၣ် စခါန့ၣ် အိၣ်ဝဲဒၣ်ဖဲလၢညါပှၤလဲၤထီၣ်န့ၢ်က့ၤန့ၣ် သင်္ဃန်းညီနောင် န့ၣ် အိၣ်ဝဲဒၣ်ဒ်န့ၣ်, ယမ့ၢ်တဲဒ်န့ၣ် နသံကွၢ်ယၤန့ၣ် နသံကွၢ်န့ၣ် အတရှဲဂၤလီၤန့ၣ် ယရှဲတသ့ဘၣ်မး ကဲနဘၣ်သံကွၢ်န့ၣ် အကဲ အစခါန့ၣ် လၢပယီၤစခါလၢ အအိၣ်တ့ၢ်န့ၣ် ပှဲၤဖျၢၣ်ညါလဲၣ်. ယအဲၣ်ဒိးတဲန့ၣ် နဘၣ်တဲလၢဗျူဟာဟီ ဘၣ်မနုၤလဲၣ်န့ၣ် နတဲလၢစခါန့ၣ် အဝဲန့ၣ် ပတဲလဲၣ်န့ၣ် တၢ်ပၢဆှၢန့ၣ် တၢ်ပၢဆှၢန့ၣ် တဒ်သိးဘၣ်န့ၣ် နမ့ၢ်တဲလၢအဝဲဆှၢထီၣ်မး အကဲဝဲလၢ အဝဲန့ၣ် ပတဲ ပမ့ၢ်တဲလၢ ဝဲကျီၢ်ကတ့ၢ် အဝဲဗျူဟာစခါန့ၣ် ရှမ်းရွာသစ် စခါန့ၣ် အကဲဝဲ ကၢ်သိးယသ့ၣ်ညါလီၤ နတလီၤတံၢ်ဘၣ်, အကဲဝဲဒၣ်လၢညါဂၤန့ၣ် အအိၣ်ဝဲဒၣ် ဝဲန့ၣ် ပီၤဖးတၢ် ပီၤဖးတၢ်န့ၣ်တအိၣ်လၢၤဘၣ်, အကဲချၢၣ်ဒ့, ချၢၣ်ဒ့န့ၣ် ဘၣ်ခးဖျိးလံ, ဝံၤလီၤန့ၣ် အဝဲန့ၣ်လၢအံၤတပၤနီၤ ဟဲထီၣ်လၢမဲၢ်တရံးတပၤနီၤ, လၢသုးရ့ၣ် 21 ဟီၣ်ကဝီၤ လဲၤလၢမၤနၢၤပျီဟီၣ်ကဝီၤတပၤန့ၣ် အဝဲန့ၣ် အအိၣ်လီၤဝဲဒၣ်တုၤလၢအဝဲန့ၣ် ကဆီဝါ အဝဲန့ၣ်လူၢ်န့ၣ် ကဆီဝါ အဝဲကိန့ၣ်မး အကိးဝဲဒၣ်လၢ စ့ဘံတီန့ၣ် လၢညါအိၣ်, အခဲတအိၣ်လၢၤဘၣ် ပသ့ၣ်ညါ နိၣ်ဒ့ လၢညါအိၣ်, အခဲတအိၣ်လၢၤဘၣ်, ဒီးပတဲလၢန့ၣ် ပသ့ၣ်ညါလၢအအိၣ်ခဲတခါန့ၣ် ပယီၤတၢ်ကိးန့ၣ် ပယီၤတၢ်ကိးန့ၣ် ကိးဝဲဒၣ်လၢ စဲးပၠီၤကိ, စဲးပၠီၤကိန့ၣ် အိၣ်ဖဲအူမူၢ်ခံဖဲန့ၣ် တခွ့တခီၣ်လီၤ. အကဲဝဲဒၣ်ဖဲနီၣ်တးလဲၤထီၣ်လၢအူမူၢ်ခံဖဲန့ၣ်တခွ့လီၤ. နာ်က့အကိးလၢပှၢ်န့ၣ် ပှၢ်ကိ အဝဲန့ၣ် 96 နံၣ်, အကဲဝဲကစၢၢ်ဖျၢၣ်န့ၣ် အိၣ်ဝဲအထီအိၣ်ဝဲဒၣ်န့ၣ် အဝဲအပ့ၤခွံ ကဲမ့ၢ်ညါန့ၣ် ပယီၤစခါ သုးက့န့ၣ်အိၣ် 96 နံၣ်တဖျၢၣ်, ကျီၢ်ကတ့ၢ်တဖျၢၣ်, ကျီၢ်ကတ့ၢ်တဖျၢၣ်, မီဖိက့ၢ်, မီဖိက့ၢ်, ဝံၤလီၤက့ၤထီၣ် တညၣ်ကၠိ, တညၣ်ကၠိ, ဝံၤလီၤဒုး မကွံလူၢ်, မကွံလူၢ်, လ့ပနၢ်ဒံၣ်, လ့ပနၢ်ဒံၣ်, ဝံၤလီၤန့ၣ် ဟဲက့ၤထီၣ်လၢတၢ်ဖီခိၣ်န့ၣ် သ့ၣ်ကၤယၣ်, သ့ၣ်ကၤယၣ်ယံၤကၠီန့ၣ် အိၣ်ဒီးအိၣ်ဒီးလၢညါဝဲသ့ၣ်ပာ်ဂံၢ်ပာ်ဘါလၢ BGF န့ၣ် ယနၢ်ဟူယါထုးဝဲယီၤဘၣ်. ယတသ့ၣ်ညါဘၣ်န့ၣ်ဟးဒ် လၢညါဒ်အိၣ်ခဲလၢာ်လီၤ, လၢညါစခါအိၣ်ဖးဒိၣ် လၢလၢအိၣ်လီၤတံၢ်အီၤန့ၣ် အိၣ်လၢတၢ်တပာ်လၢလၢ်တပာ်န့ၣ်အိၣ်ထဲန့ၣ်နီၤ. ကဲ မ့ၢ်ကန့ၣ်န့ၣ် ခဲခဲအံၤဟီန့ၣ် ပထံၣ်ဘၣ်လၢ အဝဲတၢ်မၤနၢၤအိၣ်တဒိၣ်တဆံးလံအဃိန့ၣ် လၢကညီဖိသ့ၣ်တဖၣ်န့ၣ် အတၢ်ဃူတၢ်ဖိးန့ၣ် နထံၣ်ဘၣ်လၢမုၢ်မဆါတနံၤညါအံၤ အတၢ်မၤသကိးက့ၤတၢ်ဒီး အတၢ်နၢ်ပၢၢ်လိာ်သးန့ၣ် အိၣ်ဆံးအါညါလဲၣ်. ဒီးခါဆူညါစ့ၢ်ကီးလၢကညီဖိသ့ၣ်တဖၣ်န့ၣ် ဒုၣ်ဒါသ့ၣ်တဖၣ်မ့ၢ်တအိၣ်ဖဲအဟီၣ်ကဝီၤန့ၣ် အဝဲသ့ၣ်တဖၣ်န့ၣ် ကဘၣ်ဖီၣ်လီၤစုမၤသကိးက့ၤတၢ်ဒီး ကဘၣ်အိၣ်ဃူဖိးဝဲဒ်လဲၣ်. မ့ၢ်အသုတမ့ၢ်လၢဒုၣ်ဒါတအိၣ်အလီၢ်ဒီး တၢ်တခါအံၤဟီၣ်ကဝီၤ တၢ်တဟီၣ်ကဝီၤမၤသကိးတသ့ဘၣ်န့ၣ် အသုတအိၣ်တဂ့ၤအဂီၢ်န့ၣ် အဝဲသ့ၣ်ကဘၣ်အိၣ်မူဘၣ်မၤဂ့ၤထီၣ်က့ၤတၢ်မတၤသ့ၣ်တဖၣ်လဲၣ်. ကတဲပၠးလီၢ်ခံကတၢၢ်ဒ်န့ၣ် အကဲဝဲ တၢ်တခါန့ၣ် အကဲဝဲဒၣ်ပှၤထံရူၢ်ကီၢ်သဲးတၢ်မၤမး ပဝဲပတဲဒၣ်မုၢ်ဆ့ၣ်မုၢ်ဂီၤဒီး အကဲဝဲ ပလဲၤဟ့ၣ်ခိၣ်တသ့ဘၣ်. သနာ်က့တခါန့ၣ် တၢ်ဂ့ၢ်အိၣ်တခါန့ၣ် ကဲဝဲ နဘၣ်ဃု common ground မး ခီပညီတၢ်ဂ့ၢ်မိၢ်ပှၢ်လၢတၢ်ထံၣ်လီၤပလိာ်အဂီၢ်တခါလၢနကအိၣ်ဃူအိၣ်ဖိးမး. ကဲနမ့ၢ်တအိၣ်ဃူအိၣ်ဖိးန့ၣ် နဖီၣ်စုကဝဲၤဒ်လဲၣ်လဲၣ်န့ၣ် နတၢ်မၤနၢၤတအိၣ်ဘၣ်န့ၣ် လဲၤဆူညါတဖျိဘၣ်. အကဲဝဲ နကလဲၤလၢဝဲတပိၢ်တလိၣ်ပဒဲတဒုန့ၣ် အကဲဝဲတၢ်ဖီၣ်စုကဝဲၤ အဝဲန့ၣ် အပတီၢ်န့ၣ် နမ့ၢ်လဲၤအီၤဒ်န့ၣ်န့ၣ် အကဲပပာ်နၤ အကဲဝဲကၢ်သိးလၢဝဲန့ၣ် ဝဲ mafia gang ပတီၢ်လီၤမးန့ၣ်. အဃိန့ၣ် ဒ်လဲၣ်လဲၣ် တၢ်နၢ်ပၢၢ်လိာ်သးအိၣ် တၢ်ထိၣ်ဃူထိၣ်ဖိးလိာ်သးအိၣ် ကဘၣ်အိၣ်ဒီးလီၤန့ၣ် တၢ်မၤသကိးတၢ်ကအိၣ်ဒီးအဖီတၢၣ်မးကန့ၣ်. အဒိန့ၣ် ပတၢ်လၢညါဟီဒီး သုးက့နွံဟီၣ်ကဝီၤန့ၣ် တၢ်ဒုးတၢ်ယၤတအိၣ်ဘၣ်. အကဲလ့ဂီၤသ့ၣ်မတၤသ့ၣ်န့ၣ်ဒီး ပှၤတဆိကမိၣ်လၢပှၤကထီၣ်ခးဘၣ်လၢညါ SCY ခးတဘျီ ဟဲခးဝဲဖဲဟီၣ်ကဝီၤတဘျီန့ၣ် အကဲပြဿနာထီၣ်ဖးဒိၣ်မး. တၢ်န့ၣ်ခဲအံၤန့ၣ် တၢ်ခးကဒါက့ၤန့ၣ် အကဲဝဲတၢ်ကဲဘျုးအိၣ်တဘျုးမံၤမး. အကဲဝဲဒၣ် ပမ့ၢ်က့ၤကွၢ်ဒၣ်လၢ BGF သ့ၣ်တဖၣ်အတၢ်အိၣ်သးန့ၣ် အကဲဝဲလၢအဂီၢ်န့ၣ် ပှၤ focus လၢအဝဲသ့ၣ် အပြဿနာဒီးဝဲန့ၣ် မတၤလဲၣ် ပတဲ online ငွေလိမ်လည်မှု တၢ်သ့ၣ်တဖၣ်န့ၣ်န့ၣ် အကဲဝဲဒၣ်န့ၣ် လီၤစှၤ မ့ၢ်လဲၣ် တၢ်ဒုးတၢ်ယၤကဲထီၣ်ဟီၣ်ကဝီၤန့ၣ် ကၠီၣ်တဲအီၤဒီး focus အါထီၣ်လၢတၢ်ဒုးတၢ်ယၤ အကဲဝဲဒၣ်လၢ ပတဲလၢအဝဲသ့ၣ်အတၢ်မၤသကိးက့ၤတၢ်အဂီၢ် တၢ်နၢ်ပၢၢ်လိာ်အသးန့ၣ် အဝဲန့ၣ် ပတဲလၢန့ၣ် တၢ်ဆၢကတီၢ်အိၣ်ဒီးအဝဲကျဲအိးထီၣ်အသးမး. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ်ဒုး တၢ်အိၣ်လီၤဖးဒီး ပဝဲပထံၣ်ဒုး အဝဲန့ၣ် တၢ်မၤနၢၤအကျဲတအိၣ်ဘၣ်. အကဲ အဝဲန့ၣ် ပတဲလၢ PC မ့ၢ်ဂ့ၤ အဝဲ BGF မ့ၢ်ဂ့ၤ အဝဲန့ၣ် KNU မ့ၢ်ဂ့ၤန့ၣ် အကဲဝဲဒၣ်န့ၣ် နမၤအီၤဒုး အကဲဝဲကရၢလီၤဖးလီၤန့ၣ် နက့ၤပာ်ဖှိၣ်အီၤတန့ၢ်ညီညီဘၣ်. ဘၣ်ဆၣ်က့ဒီးလၢတၢ်နၢ်ပၢၢ်လၢ အကဲဝဲဒၣ်တၢ်ထံၣ်လၢ ကလီၤပလိာ်ကဘၣ်အိၣ်တခါန့ၣ် အဝဲတၢ်တခါန့ၣ် နဘၣ်ဃုန့ၢ်ကျဲမး. အကဲနမ့ၢ်ဃုကျဲဒ်န့ၣ်ဒီး အကဲဝဲဒၣ်ဒ် အဝဲန့ၣ် ပတဲလဲၣ်န့ၣ် တၢ်မၤလဲၤထီၣ်လဲၤထီမး ဒ်လဲၣ်လဲၣ်န့ၣ် အကဲဝဲ ပှၤတစိၤမ့ၢ်လဲၤလီၤတစိၤဟဲဘျီန့ၣ် အကဲဝဲ တၢ်ထံၣ်လီၤပလိာ်သးန့ၣ် အါထီၣ်အါထီၣ်မး. အကဲဝဲဒ်န့ၣ်လီၤ ယနၢ်ပၢၢ်ဒ် ကဲနဘၣ်တဲအါထီၣ်အိၣ်မံၤဒၣ်လၢအဂၤလၢနသးပ့ၤနီၣ်မ့ၢ်မတၤလဲၣ်. အိၣ်လၢၤဘၣ်လဲၣ် တၢ်နသံကွၢ်ယၤလ့ဂီၤ ပှၤထီၣ်က့ၤအဂ့ၢ်န့ၣ်ဒီး ပတဆဲးကျိးဘၣ်ဒီး ပှၤဘၣ်မူဘၣ်ဒါလၢ အထီၣ်ခးတၢ်ဘၣ်အဃိန့ၣ် ပတဲသ့တဲပှဲၤန့ၣ်လီၤမး. ဒီးဘၣ်တဲကနၣ်တၢ်ဘျုးလီၤ. ဒီးလၢခံကတၢၢ်န့ၣ် အဲၣ်ဒိးတဲဒ်အံၤလီၤ. ခီပညီန့ၣ် ပကညီဖိသ့ၣ်တဖၣ် ခီဖျိလၢ ပကတဲသ့မး တၢ်လီၤမုၢ်လီၤဖးဒီးပဂံၢ်လီၤစၢ်အဃိန့ၣ် ဒုၣ်ဒါသ့ၣ်တဖၣ်စ့ၢ်ကီး အဝဲသ့ၣ်န့ၣ် ဂုာ်ကျဲးစၢးဟဲဆီလီၤအသးနီၤ. ဒီး ပကတဲသ့မး ဂံၢ်တလီၤစၢ်ဘၣ်သနာ်က့ ခီဖျိဒုၣ်ဒါအဂံၢ်ဆူၣ်န့ၢ်ဘၣ်အဃိန့ၣ် ပခးတန့ၢ်ဘၣ်ဒီး ပဘၣ်တူၢ်ဆူဒီး အဟဲထီၣ်ပၢပှၤ ဟဲဟံးန့ၢ်ပတၢ်လီၢ်. ဒီးခဲအံၤစ့ၢ်ကီး ပမ့ၢ်က့ၤကွၢ်လၢဒုၣ်ဒါသ့ၣ်တဖၣ်စ့ၢ်ကီး ဒ်လဲၣ်လီၢ်န့ၣ်န့ၣ် ပက့ၤကွၢ်လၢ ကီၢ်ပယီၤဒီတဘ့ၣ်အတၢ်အိၣ်သးန့ၣ် အဝဲသ့ၣ်န့ၣ် ဂံၢ်ဘါလီၤစၢ်ဖးဒိၣ်ညါအဃိန့ၣ်နီၤ. ပပှၤကညီဖိန့ၣ် တနီၤနီၤန့ၣ် အဝဲ ကတဲဆါဝဲဒၣ်တၢ်ဖီၣ်စုကဝဲၤလၢဒူၣ်လၢ တဒူၣ်လၢလၢန့ၣ် ကတဲဆါဝဲအိၣ်. ဘၣ်ဆၣ်သနာ်က့ ပပှၤကညီဖိန့ၣ်နီၤ ဒ်လဲၣ်လီၢ်န့ၣ် ဒ်သိးပတဲတ့ၢ်အသိးန့ၣ် အဝဲသ့ၣ်လၢအသွံၣ်လၢအသးပူၤန့ၣ် အတၢ်အဲၣ်ပှၤကလုာ်အိၣ်လီၤ. ဘၣ်ဆၣ်သနာ်က့ ခီဖျိလၢ အဝဲသ့ၣ်လဲၤလဲၤတၢ်ဒီး တၢ်ဒိကမၣ်အခိၣ်နူာ်ကၢ်တကၢ်န့ၣ်အဃိဒီး ကဲတၢ်လီၤမုၢ်လီၤဖးဝံၤအလီၢ်ခံဒီး အခါအံၤဆၢကတီၢ်ဘၣ်လၢ အဝဲသ့ၣ်သ့ၣ်တဖၣ်ပာ်ဃူပာ်ဖိးထီၣ်သးဒီး ဝဲဆၢထၢၣ်လၢအပှၤကလုာ်အဂီၢ်တသ့ဘၣ်သ့တဂၤလၢအကစၢ်မၤဝဲသ့အဃိန့ၣ်နီၤ. အဃိန့ၣ် လီၢ်အိၣ်စဲဃဲၤလၢပဝဲလၢအိၣ်လၢ ထံချၢကီၢ်ချၢသ့ၣ်တဖၣ်စ့ၢ်ကီး လၢပဂံၢ်ပဘါလၢပတိစၢၤမၤစၢၤသ့တဂၤလၢပသနၢၣ်လၢ အဝဲတၢ်ဆီၣ်ထွဲလၢကျိၣ်စ့မ့ၢ်ဂ့ၤ လၢတၢ်လၢ ပဟံၣ်ဂံၢ်ဘါသ့တခါခါန့ၣ် ပမ့ၢ်ပာ်ဃူပာ်ဖိးသးန့ၣ် အကဲဝဲ မ့ၢ်တၢ်ဂံၢ်တၢ်ဘါတခါလီၤ. အဃိန့ၣ် လၢတၢ်တဲဆါသ့ၣ်တဖၣ်စ့ၢ်ကီး အိၣ်ဃူလၢတဒူၣ် အိၣ်ဃူလၢတဒူၣ်တဲဆါန့ၣ် ဆိကမိၣ်မ့ၢ် ဘၣ်ဆဲးမ့ၢ်န့ၢ်န့ၣ်ကဂ့ၤအဃိန့ၣ် ပမုၢ်လၢ်လၢခါဆူညါစ့ၢ်ကီး ပပှၤကလုာ်န့ၣ် ကအိၣ်ဃူအိၣ်ဖိးဒီးကမၤနၢၤတၢ် ပကထံၣ်ဘၣ်က့ၤဝဲဒၣ်လၢ အအိၣ်ထဲပှၤကညီဖိန့ၣ် မ့ၢ်ပတၢ်မုၢ်လၢ်ဒီး ပဟဲတဲ video သ့ၣ်တဖၣ်န့ၣ် ပတၢ်မုၢ်လၢ်ဖးဒိၣ်တခါစ့ၢ်ကီးလီၤနီၤ. အဃိန့ၣ်တဟါညါအံၤ တၢ်အါတစှၤ မ့ၢ်ထီတကထီဘၣ်ပဝဲသ့ၣ်သ့ၣ် အဃိန့ၣ် ဘၣ်တဲပဝဲခံဂၤဘၣ်တဲလၢ တၢ်ဘျုးလီၤနီၤ. ဘၣ်သးတဲတမံၤ တဲတၢ်ဖိန့ၣ် ဘၣ်တဲနၤ သ့ၣ်ညါန့ၣ် ဘၣ်တဲတၢ်အိၣ်တမံၤဒံး အိၣ်လၢၤဘၣ် အိၣ်လၢၤလၢၤ နယဆိကမိၣ်န့ၣ် နသံကွၢ်ယၤမုၢ်ကဲန့ၣ်ဒီး ယသးကတဲန့ၣ် ယသးကနီၤ အကဲနတဲလၢပှၤကညီ အတၢ်ဃူတၢ်ဖိး အဝဲမၤသကိးတၢ်န့ၣ် ယအဲၣ်ဒိး ကဟီလီၤ ယတမ့ၢ်ဒၣ် အတလိၣ်ဘၣ်အနဲၣ်တဖဲန့ၣ် ယအဲၣ်ဒိးတဲနတဲန့ၣ် အမၤသကိးတၢ်ပာ်မနုၤလဲၣ်န့ၣ် ယအဲၣ်ဒိးတဲန့ၣ်န့ၣ် ခီပညီန့ၣ် နကမၤတၢ်ဒုးဖဲလ့ဂီၤဟီၣ်ကဝီၤန့ၣ် အကဲဝဲဒၣ်န့ၣ် မ့ၢ်က့ၤကွၢ်ဒၣ်လၢဝဲန့ၣ် လီၤလၢလ့ဂီၤဒဲးဝၣ်ခီဆ့လးခီလၢထံဝၣ်ကျ့ၣ်ပၤန့ၣ် လဲၤလၢနပၤန့ၣ် PC အိၣ်မ့ၢ်ယၤ လ့တပၤန့ၣ်န့ၣ် BGF အိၣ်မ့ၢ်ယၤ အကဲ နဒုးအိၣ်ထီၣ် ပတၢ်ဒုးထဲန့ၣ် ဝဲ KNU တဒူၣ်တသ့ဘၣ်မး ပှၤမ့ၢ်တနၢ်ပၢၢ်နၤဘၣ်န့ၣ် ဝံၤလီၤပှၤလၢအနၢ်ပၢၢ်နၤသ့ၣ်တဖၣ်န့ၣ် ဟီၣ်ကဝီၤကၠီက့ၤခဲလၢာ် သုးခိၣ်ဆံသူးန့ၣ် အိၣ်ဘၣ်တၢ်လီၢ်ဖဲန့ၣ် ဝဲ သုးခိၣ်ပှဲၤက့ၣ်ရၢန့ၣ် အိၣ်ဘၣ်တၢ်လီၢ်ဖဲန့ၣ်, သုးခိၣ်ဘၣ်ဆိၣ်ဂ့ၤ အိၣ်ဘၣ်တၢ်လီၢ်ဖဲန့ၣ်, သုးခိၣ်ဝဲမတၤမတၤအိၣ်ဘၣ်တၢ်လီၢ်ဖဲန့ၣ်န့ၣ် အကဲလၢ BGF အသုးမ့ၢ်ဂ့ၤ PC အသုးမ့ၢ်ဂ့ၤ အိၣ်ဘၣ်တၢ်လီၢ်ဖဲန့ၣ်အဃိန့ၣ် ပှၤရဲၣ်န့ၣ် အမ့ၢ်တနၢ်ပၢၢ်န့ၣ် နမၤအါကီမးယဲန့ၣ် အကဲနာ်က့ယဲ ဘၣ်တဲဘၣ်သးခုစၢၤမး ပှၤကညီဖိန့ၣ် ဃူထီၣ်ဖိးထီၣ်ဖးဒိၣ်လံမး, ဘၣ်ဃူန့ၣ်ဒီး ဘၣ်တဲ မ့ၢ်တဃူအီၤတရူးကဖီၣ်အိၣ်တနီၤ န့ၣ် ပပဒုးဖဲလီၤနီၤ, ဘၣ်မၤလၢအသီတချံဒီးနၤ